တၢ်ရဲၣ်တၢ်ကျဲၤန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး လၢမုၢ်တနၤအတၢ်မံဒၣ်လဲာ် ကစၢ်ယွၤပိာ်မံပှၤ ပမံဘၣ်ဝဲဒၣ်မုာ်မုာ် ဒီးပပၢၢ်ထီၣ်ဘၣ်လၢမုၢ်ဂီၤ, ပဒိးန့ၢ်ဘၣ်ကဒီးမုၢ်နံၤအဃံလၤအသီတဂီၤ, မ့ၢ်ဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလီၤ. အဃိန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒီးမး, ဒ်န့ၣ်အသိးပဝဲယွၤပှၤမုၣ်ကိးဒံနီၢ်ဂၤဒဲး, လၢတၢ်သးတဖျၢၣ်ဃီ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ်, လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤစ့ၢ်ကီးန့ၣ်လီၤ. ပထံၣ်ဘၣ်ဝဲဒၣ်ပမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်, ခီဖျိလၢတၢ်အိၣ်သးတၢ်ဆၢကတီၢ်တဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပကလဲၤသကိးပဝဲဒၣ်ဆူပတၢ်ဘူၣ်တၢ်ဘါအဂီၢ်န့ၣ် ပတချုးလၢလဲၤဒံးဘၣ်ဒီး ဖးထီၣ်လံာ်စီဆှံတတီၤ ဒီးပကွဲမုာ်ဆိကစၢ်ယွၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူထူယိာ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ, လၢနအဲၣ်ပှၤနဆိၣ်ဂ့ၤပှၤ, ပတၢ်အိၣ်မူပတၢ်လဲၤကျဲ မ့တမ့ၢ်ဘၣ်လၢကစၢ်ယွၤတၢ်အံးထွဲကွၢ်ထွဲပၢဆှၢပှၤဘၣ်ဒီး ပအိၣ်မူဘၣ်လၢဟီၣ်ခိၣ်မဲာ်ဖံးခိၣ်တဘ့ၣ်အံၤ တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ ပနာ်သပှၢ်ကတၢၢ် ခီဖျိလၢကစၢ်ယွၤအတၢ်သူၣ်အိၣ်သးအိၣ် အတၢ်ဆှၢခီဖျိပှၤ, ပလဲၤခီဖျိဘၣ်ဝဲဒၣ်တသီဘၣ်တသီ တလါဘၣ်တလါ, တုၤလီၤလၢလါ 12 လါ လၢခရံာ်အိၣ်ဖျဲၣ်အလါအံၤအသိးန့ၣ်ဒီး ပၢ်ယွၤဧၢ, ပစံးဘျုးက့ၤနၤဒိၣ်မး, ဒီးလီၤဆီဒၣ်တၢ်ဆၢကတီၢ်ဒီးနၣ်ရံၣ်အံၤ လၢပတၢ်ဘူၣ်တၢ်ဘါတဘျီ ကစၢ်ယွၤကဟဲလီၤအိၣ်ဒီးပှၤ, ဒီးကစၢ်ယွၤကပၢပၢက့ၤပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, စးထီၣ်လၢအခီၣ်ထံးအခၢၣ်သးတုၤအကတၢၢ်ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်စ့ၢ်ကီး ကဲထီၣ်ဘၣ်ဒံးသးအတၢ်ဟ့ၣ်တၢ်ဘါသးတၢ်အီၣ်နီၢ်နီၢ်, ကဲထီၣ်ဘၣ်ဒံးတၢ်စူၢ်တၢ်နာ်ခီၣ်တဃၣ်ကသ့အဂ့ၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤဒိၣ်မးလီၤ. လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤဒၣ်လဲာ် စဲးဖီကဟၣ်လီၤမ့ၣ်အူ, ဒီး line connection သ့ၣ်တဖၣ်လၢပကဘၣ်ဆိးကါဝဲဒၣ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤဒၣ်လဲာ်, ပဒိးပၢဒိးဆှၢက့ၤလၢကစၢ်ယွၤအစုပူၤလီၤ. ကစၢ်ယွၤဧၢ, မ့ၢ်ဒၣ်နတၢ်လီၤ. ပတသ့ၣ်ညါနၢ်ပၢၢ်တၢ်နီတမံၤဘၣ်. လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ သုတကဲထီၣ်တၢ်ကီတၢ်ခဲတၢ်တြီမၤတံာ်တာ်တဂ့ၤအဂီၢ်န့ၣ်, ပလိၣ်ဘၣ်ကစၢ်တၢ်မၤစၢၤ. ကစၢ်ယွၤဧၢ, ပၢပၢၢ်က့ၤ ကစၢ်ဖိမုၣ်ဖိခွါလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ် ခီဖျိလၢကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲအဂီၢ်န့ၣ်, ကစၢ်ယွၤကသူကလဲၤကတဲာ်ကတီၤန့ၢ်ပ line connection သ့ၣ်တဖၣ်တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ပယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢပတၢ်ဟဲပာ်ဖှိၣ်တၢ်သးလၢတၢ်သးတဖျၢၣ်ဃီ, လၢယွၤတၢ်လုၢ်ကဒုဖီလာ်မ့ၢ်ဂ့ၤ, ဒီးလၢဆဲးကျိးန့ၢ်တီၤသ့ၣ်တဖၣ်ခဲလၢာ် ကစၢ်ကဖှူပှၤလၢသးမုၣ်စီဆှံ, ကစၢ်သးမုၣ်စီဆှံကမၤတၢ်လၢပပူၤမျးကယၤပှဲၤပှဲၤ, ဒီးပတၢ်အိၣ်မူပတၢ်ဟဲဒီးပတၢ်က့ၤကမ့ၢ်တၢ်လီၤဆီလိာ်သး ဒ်ခရံာ်အိၣ်ဖျဲၣ်တလါအံၤ ကစၢ်ဟဲစိာ်န့ၢ်တၢ်မုာ်တၢ်ခုၣ်, ဒီးတၢ်သူၣ်မံသးမုာ်တၢ်ဃူတၢ်ဖိးအသိးန့ၣ်ဒီး, ကလီၤဘၣ်ဝဲဒၣ်လၢပဝဲယွၤပှၤမုၣ်ကိးဒံနီၢ်ဂၤဒဲးအလိၤ မ့ၢ်ပတၢ်ဆၢဂ့ၤဆၢဝါ, ပၢပၢၢ်က့ၤပတၢ်အိၣ်မူ ပၢပၢၢ်က့ၤပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢခီၣ်ထံးအခၢၣ်သးကတၢၢ်ကလဲၤသးဂ့ၢ်အီၤဘၣ်ဘျီးဘၣ်ဒါမၤစၢၤက့ၤ ပှ့ၤဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဃာ်ကစၢ်သးမုၣ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလၢလၢပှီၢ်, ခဲလၢာ်ပဃ့ထဲလၢနဖိအသးဘိယ့ၣ်ၡူးခရံာ်မံၤ, ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါတဘျီအံၤလၢနစုပူၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ်န့ၣ် ပထါသးဝံၣ် နီၣ်ဂံၢ်တုၤဝဲဒၣ်လၢ 326 န့ၣ်လီၤ. ထါအသီ 326, ဒ်အလီၢ်လီၢ်, ဒ်အလီၢ်လီၢ်, အိၣ်ဝဲဒၣ်သၢဆၢလီၤ. ထါအသီ 326, ဒ်အလီၢ်လီၢ်, အိၣ်ဝဲဒၣ်သၢဆၢလီၤ. လၢတၢ်သးတဖျၢၣ်ဃီန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒၣ်, ဒီးပဃ့ကညးဘၣ်လၢ ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် ကဆှၢပှၤဂီၢ်မုၢ်လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢဆှၢပှၤဂီၢ်မုၢ်လၢတၢ်သးဝံၣ်ဖိလၢအမုာ်စ့ၢ်ကီးန့ၣ်လီၤ. သးအိၣ်ဖးဖျါထီၣ်ဝဲဒၣ်လံာ်စီဆှံခံတီၤလီၤ. ဒ်ပနီၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိးန့ၣ်လီၤ. ဖျါဖဲလံာ်လူၤကၣ်အဆၢဒိၣ် 1 အဆၢဖိ 31 ဒီး 32 န့ၣ်လီၤ. လံာ်လူၤကၣ်အဆၢဒိၣ် 1 အဆၢဖိ 31 ဒီး 32 န့ၣ်လီၤ. ဒီးကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ်ကမ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါလီၤ. ဒီးကစၢ်ယွၤကဟ့ၣ်လီၤလၢ အပၢ်စီၤဒၤဝံးအလီၢ်ပစိာ်. ဒီးခံတီၤတတီၤန့ၣ် ဖျါဖဲလံာ်လူၤကၣ်အဆၢဒိၣ် 9 အဆၢဖိ 20, လံာ်လူၤကၣ်အဆၢဒိၣ် 9 အဆၢဖိ 20 န့ၣ်လီၤ. ဒီးအဝဲဒၣ်စံးဘၣ်အီၤ, မ့မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်. ဒီးစီၤပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယွၤအခရံာ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤဝဲကိးဒံနီၢ်ဂၤဒဲးန့ၣ်တက့ၢ်. မုၢ်တဂီၤညါအံၤန့ၣ်န့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပနီၢ်သရၣ်မုၣ်ခွံဆၢခုၣ်န့ၣ်လီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ်လၢပနီၢ်သရၣ်မုၣ်အစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. မ်ခရံာ်အိၣ်ဖျဲၣ်ဟဲစိာ်န့ၢ်ပဝဲယွၤပှၤဂီၢ်မုၢ်သ့ၣ်တဖၣ်လၢ တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်အိၣ်ဆူၣ်အိၣ်ချ့ဒီးတၢ်အီၣ်ကုးအီပှဲၤကိးဂၤဒဲးန့ၣ်တက့ၢ်. အဆိကတၢၢ်န့ၣ်ဒီး ယနီၢ်ကစၢ်ဒၣ်ယဲ ယစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢချုးန့ၢ်ဘၣ်ယဲဒၣ်ခရံာ်အိၣ်ဖျဲၣ်အလါတလါညါအံၤ, ဒီးပအိၣ်မူဘၣ်ဒံးဝဲဒၣ်လၢပှၤမူသ့ၣ်တဖၣ်အကျါလၢဂီၤနၣ်ရံၣ်အံၤအဃိဒီး ယစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးတၢ်အဒိၣ်ကတၢၢ်န့ၣ်ဒီး ပစံးဘျုးက့ၤဝဲဒၣ်, ယနီၢ်ကစၢ်ဒၣ်ယဲ ယစံးဘျုးက့ၤယဲဒၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ဒံးယၤတၢ်ခွဲးတၢ်ယာ်တၢ်ဆၢကတီၢ် လၢဆၢကတီၢ်နၣ်ရံၣ်ခဲအံၤ လၢယကဂဲၤဆၢထၢၣ်ဘၣ်ဒံး လၢမိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါဒ်သိးအံၤအဃိဒီး ယစံးဘျုးက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တဂီၤညါအံၤ ပပှၤပၢၤလီၢ်ဆ့ၣ်နီၤဖးဖျါထီၣ်န့ၢ်ပှၤလံာ်စီဆှံခံတီၤန့ၣ်ဒီး တၢ်ဂ့ၢ်လၢယဃုထၢထီၣ်ဒီးပာ်လီၤန့ၣ် မ့ၢ်ဝဲဒၣ် ခရံာ်မ့ၢ်ပှၤဒ်လဲၣ်တဂၤလၢနဂီၢ်လဲၣ်. ခရံာ်မ့ၢ်ပှၤဒ်လဲၣ်တဂၤလၢနဂီၢ်လဲၣ်. ဒီးပမ့ၢ်ကွၢ်က့ၤလံာ်စီဆှံအဂံၢ်ခီၣ်ထံးလၢဖဲလံာ်လူၤကၣ်အဆၢဒိၣ် 9 အဆၢဖိ 20 န့ၣ် ပာ်ဖျါဝဲဒၣ် စီၤပ့းတရူး, စီၤပ့းတရူး အတၢ်စံးဆၢဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်မတၤ, မ့ၢ်မတၤ ဒ်ကစၢ်ယ့ၣ်ၡူးခရံာ်သံကွၢ်အီၤအသိးန့ၣ်လီၤ. မုၢ်မဆါနၣ်ရံၣ်ညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်လံလၢခရံာ်အိၣ်ဖျဲၣ်အလါလံန့ၣ် ဖိသၣ်လၢဖိသၣ်အလီၢ်, သးစၢ်လၢသးစၢ်အလီၢ်, မိၢ်ပၢ်လၢမိၢ်ပၢ်အလီၢ်, ဖံဖုလၢဖံဖုအလီၢ်န့ၣ်ဒီး ပကသ့ၣ်နီၣ်ထီၣ်က့ၤတၢ်လၢအလဲၤပူၤကွံာ်သ့ၣ်တဖၣ် လၢပလဲၤခီဖျိတ့ၢ်လံအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယဒိၣ်ထီၣ်ဘၣ်ယဲဒၣ်လီၤလၢဖၠူလီၤ လၢဖိသၣ်ဒီးတုၤလၢသးစၢ်ကတီၢ်, ဒီးကိးကတီၢ်ဒဲးလၢလါခရံာ်အိၣ်ဖျဲၣ်ကတီၢ်န့ၣ် ပဒီပုၢ်ဒီဝဲၢ်တမုၢ်တခွါ ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ်လၢအိၣ်သူၣ်လီၤအသးလၢဝ့ၢ်ဖၠူအပူၤန့ၣ်ဒီး ခရံာ်အိၣ်ဖျဲၣ်တဘျီလၢ်လၢ်န့ၣ် ပပာ်ဖှိၣ်ထီၣ်ပသး ဒီးပသူၣ်ခုသးခု ပဟးဆၢဂ့ၤဆၢဝါလိာ်သကိးပသး ဒီးပမၤဘၣ်သကိးဝဲဒၣ်ခရံာ်အိၣ်ဖျဲၣ် အတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးပခိၣ်ပနၢ်သရၣ်သမါသ့ၣ်တဖၣ်န့ၣ် မ့ၢ်တၢ်လၢ ယနီၢ်ကစၢ်ဒၣ်ယဲယသးပ့ၤနီၣ်အီၤတသ့ဘၣ်အသိးန့ၣ်ဒီး ဖဲလၢယလဲၤထီၣ်ကဒီးက့ၤလံာ်စီဆှံကၠိကတီၢ်ဒၣ်လဲာ်န့ၣ် တဘျီဘၣ်တဘျီ ဖဲလၢပကၠိအိၣ်ဒီးတၢ်ရဲၣ်တၢ်ကျဲၤဖဲခရံာ်အိၣ်ဖျဲၣ်အကတီၢ် ကၠိပျၢ်ကသုၣ်ကတီၢ်န့ၣ် ပဝဲတနီၤ ပက့ၤလၢပလီၢ်ပကျဲပသနၢၣ်ဒၣ် ပဝဲအိၣ်ဝဲဒၣ်အသိးန့ၣ်ဒီး ပဝဲတနီၤတခီန့ၣ်ဒီး ပပာ်ဖှိၣ်ထီၣ်ပသး ဒီးပဟးရ့လိာ်မုာ်လိာ်ပသး ဒီးကရူၢ် ဒီးတၢ်အိၣ်ဖှိၣ်သ့ၣ်တဖၣ် ဒီးကီၢ်သ့ၣ်တဖၣ်လၢခရံာ်အိၣ်ဖျဲၣ်အကတီၢ် ဒီးမ့ၢ်စ့ၢ်ကီးတၢ်လၢအဒုးသ့ၣ်နီၣ်ထီၣ်က့ၤယၤ လၢတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒီးတုၤမ့ၢ်လၢပဖျိထီၣ်လံဒီးပက့ၤနုာ်လီၤဆူပတၢ်ဖံးတၢ်မၤအပူၤဒၣ်လဲာ်စ့ၢ်ကီးန့ၣ်ဒီး ပတၢ်ဘၣ်ထွဲဒီး ပဖိပလံၤသူၣ်စၢ်သးဘီၣ် ဖိဒံဖိသၣ်သ့ၣ်တဖၣ်စ့ၢ်ကီး မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤဖဲလၢပဒိးန့ၢ်ဘၣ် ပချုးန့ၢ်ဘၣ် ဒီးပသဂၢၢ်ဘၣ်ခရံာ်အိၣ်ဖျဲၣ်အကတီၢ်တဘျီဘၣ်တဘျီအပူၤစ့ၢ်ကီးန့ၣ်လီၤ. အါစုအါဘျီန့ၣ် ပှၤသးစၢ်သ့ၣ်တဖၣ်န့ၣ် တဲယၤ, ဖဲလၢပက့ၤတဘျီလၢ အန့ၣ်ကရူၢ် campaign ဖဲန့ၣ်အကတီၢ်န့ၣ်နီၤ တၢ်ထိးဘၣ်ယသးလၢယကဘၣ်က့ၤတဘျီန့ၣ်န့ၣ် ယဃုထၢထီၣ်ဒၣ်ထဲပှၤလၢယအဲၣ်ဒိးကိးအီၤ, ဒီးပှၤလၢယကိးအီၤသ့ၣ်တဖၣ်န့ၣ် ယဟ့ၣ်အီၤမူဒါလၢပှဲၤကိးဂၤဒဲးလီၤ. ဒီးဖဲန့ၣ်အကျါန့ၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ် ပာ်စ့ၢ်ကီးဝဲဒၣ်, ဒီးအဝဲန့ၣ်ဒ်ပသ့ၣ်ညါတ့ၢ်လံ မ့ၢ်ပှၤတဂၤလၢသးဝံၣ်တၢ်သ့ ဒ့တၢ်ဘၣ်ဘျီဒုန့ၣ် အဝဲန့ၣ်ယဟ့ၣ်အီၤမူဒါလၢပှဲၤလၢကဘၣ်ဒ့န့ၢ်ပှၤတၢ်, ဒီးကဘၣ်သးဝံၣ်န့ၢ်ပှၤတၢ်လီၤ. ဒီးပတၢ်က့ၤဒီတကတီၢ်ညါန့ၣ်န့ၣ် မ့ၢ်ဝဲဒၣ်စံၣ်စိၤနုာ်တခါလၢပကရူၢ်အဂီၢ်လီၤ. အဂ့ၢ်ဒ်လဲၣ်န့ၣ်ဒီး ပကရူၢ်ခိၣ်နၢ်သ့ၣ်တဖၣ် ပပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပိာ်ပခံနီၤ စးထီၣ်လၢပနုာ်လီၤဝဲဒၣ်လၢကီၢ်ဃိလီၢ် တၢ်မၤလီၢ် ဒီးတုၤဝဲဒၣ်လၢပဟဲက့ၤမၤကတၢၢ်အီၤလၢအန့ၣ်န့ၣ် တီကၠိအ့ဖဲန့ၣ်အထံးဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် ပိာ်ထွဲပခံ, အဂ့ၢ်ဒ်လဲၣ်န့ၣ်ဒီး မ့ၢ်တၢ်လၢထုးန့ၢ်အဝဲသ့ၣ်တဖၣ်အသူၣ်အသး, ဒီးမ့ၢ်စ့ၢ်ကီးတၢ်တမံၤလၢအိၣ်စဲထီၣ်ဝဲဒၣ်လၢ ယသးပူၤစ့ၢ်ကီးန့ၣ်လီၤ. 2007 လါ December အကတီၢ်န့ၣ် ဖဲန့ၣ်န့ၣ် ယဒိးတ့ဒိးဖျီယသးဝံၤလံ. လါ December အကတီၢ်န့ၣ် ပပာ်ဖှိၣ်ပသးဒီးသူၣ်စၢ်သးဘီၣ်သ့ၣ်တဖၣ် ဒ်သိးဒီးပကမၤသကိးဝဲဒၣ်ခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤ, ဒီးပတၢ်အိၣ်ဖှိၣ်ဃုထၢထီၣ်ဝဲဒၣ် ခရံာ်အိၣ်ဖျဲၣ်အသီအနံၤလၢပကမၤအီၤန့ၣ်မ့ၢ်ဒၣ် 24 သီဖဲလၢဘျီဝဲန့ၣ်န့ၣ်, ဒီးပကၠီ ယနီၢ်ကစၢ်ဒၣ်ယဲ ယကၠီသကိးတၢ်သူၣ်ဝံၣ်သးဆၢဒီးသူၣ်စၢ်သးဘီၣ်သ့ၣ်တဖၣ်, ဖဲလၢ 21 သီမုၢ်ယဲၢ်နံၤဟါဘျီန့ၣ် ပကၠီတၢ်သးဝံၣ်ဝံၤလီၤ ပဟဲက့ၤနုာ်လီၤဝဲဒၣ်လၢပတၢ်အိၣ်ဖှိၣ်နဲၣ်ရွဲၣ်အဟံၣ်, တၢ်ယဲယဟံၣ်အီၤန့ၣ်ယံၤတစဲးစိ, ပဟဲက့ၤနုာ်လီၤန့ၣ် ပအိၣ်သကိးအီၤအကတီၢ်န့ၣ် တၢ်လီၤဆီမၤသးဒီးယၤ, ဘၣ်မနုၤအဃိသတးလဲၣ်န့ၣ် ယသ့ၣ်ညါယဲဒၣ် လၢယဟၢဖၢတဖျၢၣ်န့ၣ် အန့ၣ်န့ၣ် အကတီၢ်ဘၣ်လံ, အကတီၢ်ဘၣ်လံဘျီဒုန့ၣ် ဖဲမုၢ်ဃုနံၤ, မုၢ်ဃုနံၤမုၢ်ထူၣ် 12 နၣ်ရံၣ်အဘျဲၣ်ဖဲန့ၣ်န့ၣ် ယဒိးန့ၢ်ဘၣ်ယဲဒၣ်ယဖိခွါ, ဖဲလါ December 22 သီ, ဒီးယဒိးန့ၢ်ဘၣ်ယဲဒၣ်ယဖိခွါလၢယၤတဂၤယတၢ်ကွၢ်ဒုဒီး မ့ၢ်ဖိခွါတဂၤလၢအလီၤအဲၣ်လီၤကွံဃံလၤဂ့ၤဒိၣ်မးလီၤ. ဒီးဖဲန့ၣ်လီၤန့ၣ် ခီဖျိလၢယဒိးန့ၢ်ဘၣ်ယဖိဒီးယအိၣ်ဒီး ယတၢ်တိာ်ပာ်တမံၤလၢယဖိဝဲၢ်ကိ ယဖိလၢအဒိၣ်ကတၢၢ်တဂၤန့ၣ် ယကဟ့ၣ်တၢ်စိတၢ်ကမီၤလၢယမိၢ်လၢကယုၢ်န့ၢ်အီၤအမံၤလီၤ. ဒီးဖဲန့ၣ်န့ၣ် ယမိၢ်န့ၣ် အဝဲန့ၣ်ခီဖျိလၢမ့ၢ်ဝဲဒၣ် ပှၤတဂၤလၢ ဟးဒုးအိၣ်ဖျဲၣ်ဖိသၣ်ဖိသ့ၣ်တဖၣ်အဃိသတးန့ၣ် တဘျီဘၣ်တဘျီန့ၣ် အဝဲယုၢ်စ့ၢ်ကီးန့ၢ်ဖိသၣ်အမံၤ, ဒီးဖဲန့ၣ်န့ၣ် အဝဲထံၣ်က့ၤဝဲဒၣ်ပတၢ်လီၤစၢၤတဖၣ်, ဒီးဃုထံၣ်ဝဲဒၣ်ယဖိခွါအံၤန့ၣ်မ့ၢ်ပှၤမုၢ်ပှဲၤနံၤဖိ, ဒီးယဖိခွါန့ၣ်ဒ်မ့ၢ်ပှၤဒိၣ်ကတၢၢ်, ဒီးဒ်မ့ၢ်ပှၤတဂၤလၢအိၣ်ဖျဲၣ်ဝဲဒၣ်လၢလါ December အသိးန့ၣ် ဖဲန့ၣ်အဝဲဃုဝဲဒၣ်လၢလံာ်စီဆှံပူၤတၢ်ဂ့ၢ်အါမး, ဒီးဖဲန့ၣ်န့ၣ် အဝဲထံၣ်ဝဲဒၣ်မံၤဖိတဖျၢၣ် လၢပာ်ပနီၣ်ဝဲဒၣ်လၢ အကကဲထီၣ်တၢ်ဘျုးတၢ်ဖှိၣ်လၢယဖိခွါအဂီၢ် ဒ်မ့ၢ်ပှၤမုၢ်ဃုနံၤဖိတဂၤ ဒီးအိၣ်ဖျဲၣ်လၢခရံာ်အိၣ်ဖျဲၣ်တဂၤအသိးန့ၣ်ဒီး ဖဲန့ၣ်န့ၣ် အဝဲယုၢ်န့ၢ်ယဖိခွါအမံၤလၢ Nathaniel Peace, Nathaniel Peace လီၤ. တၢ်လၢကလီၤဝါကျိာ်တခါန့ၣ် ယတကဲအီၤဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်ယဒိးန့ၢ်ဘၣ်ယဖိခွါအမံၤတယုၢ်အံၤလီၤဒ်န့ၣ် မ့ၢ်တၢ်လၢအဘၣ်ယသးဒိၣ်မးစ့ၢ်ကီးန့ၣ်လီၤ. တၢ်လၢယအဲၣ်ဒိးတဲမ့ၢ်မဆါနၣ်ရံၣ်ညါအံၤန့ၣ် ပဝဲလၢအမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဒီး ပတၢ်မ့ၢ်တၢ်တဖၣ်, ပအိၣ်ဒီးပတၢ်လဲၤခီဖျိတဖၣ် လၢကကဲထီၣ်ဝဲဒၣ် တၢ်စံၣ်စိၤနုာ်လၢပဂီၢ်, ဒီးပမ့ၢ်ကွၢ်က့ၤယဖိခွါနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ယုၢ်န့ၢ်ဒၣ်အမံၤလၢဖံလီၤ. ဒီးပမ့ၢ်ကွၢ်က့ၤပကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် မူခိၣ်ကလူး ဟဲတဲဘၣ်ဝဲဒၣ် ပမိၢ်ပၢ်ခံဂၤလၢကဘၣ်ယုၢ်န့ၢ်ဝဲအမံၤစ့ၢ်ကီးန့ၣ်လီၤ. လၢသဝီ, လၢနီၢ်ဂီၤပျီသဝီန့ၣ် ယဖါတံၢ်အိၣ်တဂၤ, ဒီးယဖါတံၢ်တဂၤန့ၣ် အဝဲအဖိခွါအိၣ်ဝဲဒၣ်တဂၤလၢပကိးအီၤလၢစီၤလၢပှဲၤလီၤ. ဒီးတဘျီန့ၣ် ယတဲအီၤအတံၤဧၢ, နဖိခွါတဂၤန့ၣ် ဘၣ်မနုၤအဃိနဘၣ်ယုၢ်န့ၢ်အမံၤလၢစီၤလၢပှဲၤလဲၣ်. ဖဲန့ၣ်လီၤ အဝဲကွၢ်ဒီးယမဲာ်လီၤနံၤထီၣ်ဝဲဒၣ်လီၤ တဲဝဲဒၣ် နသံကွၢ်ယၤန့ၣ် နအဲၣ်ဒိးတဲတၢ်မနုၤလဲၣ်. ဖဲန့ၣ်ဘျီန့ၣ် ယတဲအတံၤဧၢ, ယသ့ၣ်ညါဝဲဒၣ်လၢယပုၢ်ဒ့ခွါတဂၤအံၤန့ၣ် မ့ၢ်ပှၤတဂၤလၢ ဒ်အမံၤအသိး ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးမ့ၢ်ပှၤတဂၤလၢမၤလၢပှဲၤမိၢ်ပၢ်အတၢ်လိၣ်ဘၣ်အတၢ်ကီတၢ်ခဲသ့ၣ်တဖၣ်န့ၣ် မၤလၢပှဲၤဝဲလီၤ. လၢဖဲန့ၣ်လီၤန့ၣ် ယတံၤန့ၣ်ကွၢ်ဒီးယမဲာ်လီၤတဲဝဲဒၣ် ဖဲလၢသးဖိခွါတဂၤအံၤအမိၢ်ဒၢအီၤအခါန့ၣ် သးမံမီၢ်ဝဲဒၣ်လၢပှၤတဲသးလၢ နဖိတဂၤအံၤန့ၣ် မ့ၢ်အိၣ်ဖျဲၣ်ထီၣ်န့ၣ် နကဘၣ်ယုၢ်န့ၢ်အမံၤလၢစီၤလၢပှဲၤလီၤ. အဃိဒီးမုၢ်မဆါနၣ်ရံၣ်ညါအံၤ ပဝဲလၢမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲဒၣ်ကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ်ကစၢ်လၢအိၣ်ဒီးတၢ်စိတၢ်ကမီၤတၢ်လၢတၢ်ပှဲၤတဂၤန့ၣ်လီၤ. ဒီးခီဖျိလၢတၢ်ဂ့ၢ်ဒ်သိးအံၤအဃိန့ၣ်ဒီး တဂီၤညါအံၤ တၢ်ဂ့ၢ်လၢယဃုထၢဝဲဒၣ်ဒ်အမ့ၢ်ဝဲဒၣ် ခရံာ်မ့ၢ်ပှၤဒ်လဲၣ်တဂၤလၢနဂီၢ်လဲၣ်န့ၣ် သးအိၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် top, TOP, top. ဒီးတၢ်လံာ်မဲာ်ဖျၢၣ်ဖိတဖျၢၣ်အံၤန့ၣ် ပမ့ၢ်ကွၢ်က့ၤဝဲဒၣ်လၢလံာ်ခီယ့ၣ်အပူၤန့ၣ်ဒီး ပကထံၣ်ဘၣ်ဝဲဒၣ်လၢ ဘၣ်တၢ်ပာ်ဖျါဝဲဒၣ်လၢအမ့ၢ်ဝဲဒၣ် တၢ်အလီၢ်အလၤအထီကတၢၢ်အတီၤလီၤ. ကစၢ်ခရံာ်တဂီၤညါအံၤလၢပဂီၢ်န့ၣ်မ့ၢ်ဝဲဒၣ် တၢ်အလီၢ်အလၤအထီကတၢၢ်အတီၤတဂၤလီၤ. Top. လၢပတၢ်အိၣ်မူပူၤ ပဝဲသ့ၣ်တဖၣ်ပအဲၣ်ဒိး လၢပဖိမုၣ်ဖိခွါသ့ၣ်တဖၣ်ကဖျိးစိ ဒီးအစှၤကတၢၢ်န့ၣ် ကနုာ်လီၤဝဲဒၣ်လၢ top 10 အပူၤန့ၣ်ဒီး ပကျဲးစၢးပဝဲဒၣ်လီၤ. ပကထံၣ်ဘၣ်ဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒၣ် ဖဲလၢအဝဲဟဲလီၤဝဲဒၣ်လၢဟီၣ်ခိၣ်ချၢလၢကအုၣ်က့ၤခီၣ်က့ၤပှၤအကတီၢ်န့ၣ် အဝဲသူဝဲဒၣ်တၢ်အဆံးဖိတဖၣ် သူဝဲဒၣ်တၢ်အဆံးဖိတဖၣ်, ပမ့ၢ်ကွၢ်က့ၤ ဝ့ၢ်ဘ့းသလ့ဃ့ၣ် မ့ၢ်ဒၣ်ဝ့ၢ်ဆံးဆံးဖိတဖျၢၣ်လီၤ. ဒီးလၢဝ့ၢ်ဘ့းသလ့ဃ့ၣ်အပူၤဒၣ်လဲာ်န့ၣ် အဝဲသူဝဲဒၣ်တၢ်လီၢ်လၢအမ့ၢ်ဝဲဒၣ်ကျီအီၣ်ဆၣ်အလီၢ် လၢပဝဲကိးဂၤဒဲးပလဲၤ ဒီးအိၣ်သကိးအိၣ်ပဟၢအီၤကန့ၢ်ကသ့အဂီၢ်လီၤ. ဒီးဖဲန့ၣ်ပကထံၣ်ဘၣ်စ့ၢ်ကီးဝဲဒၣ်လၢ ဖဲလၢအဝဲဒိၣ်ထီၣ်ဒီးဟးစံၣ်တဲၤတဲလီၤတၢ်အကတီၢ်ဒၣ်လဲာ်န့ၣ် အဝဲစူးကါဝဲဒၣ်အခီၣ်ဖိ ဒီးစူးကါဝဲဒၣ်ချံဖိ, ကဘီဒၣ်လဲာ်န့ၣ်တဒိးဝဲဘၣ် စူးကါဝဲဒၣ်ချံဖိတဖၣ် လၢအဝဲကဟးစံၣ်တဲၤတဲလီၤတၢ်အဂီၢ်, ဒီးဖဲလၢအဝဲဟးစံၣ်တဲၤတဲလီၤတၢ် ဒီးသိၣ်လိနဲၣ်လိတၢ်အကတီၢ်ဒၣ်လဲာ်စ့ၢ်ကီးန့ၣ်ဒီး အဝဲဟ့ၣ်ဝဲဒၣ်တၢ်အဒိတဖၣ် ခီဖျိလၢသဘၣ်ချံဖိမ့ၢ်ဂ့ၤ, ဒီးတၢ်အဒိအတဲာ်လၢအမ့ၢ်ဝဲဒၣ်ဖိသၣ်တဖၣ်ဒၣ်လဲာ်န့ၣ် အဝဲစူးကါဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ဖဲလၢအဝဲလဲၤနုာ်လီၤဝဲဒၣ်လၢဝ့ၢ်ယရူၤၡလ့ၣ်အပူၤ ဆၢကတီၢ်ဒၣ်လဲာ်စ့ၢ်ကီးန့ၣ်ဒီး သူဝဲဒၣ် ကသ့ၣ်ယီၤဖိဆံးဆံးဖိစ့ၢ်ကီးန့ၣ်လီၤ. ဒီးလၢလံာ်စီဆှံအပူၤပာ်ဖျါဝဲဒၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ စံးဘၣ်ပဝဲနၤယၤသ့ၣ်တဖၣ်လၢ သုမ့ၢ်မၤဘၣ်ပှၤအဆံးကတၢၢ်လၢယဒီပုၢ်ဝဲၢ်အကျါဒီး မ့ၢ်သုမၤဘၣ်ယၤလီၤ. အဃိဒီးလၢ လံာ်မဲာ်ဖျၢၣ်ဖိလၢအမ့ၢ်ဝဲဒၣ် TOP top လံာ်မဲာ်ဖျၢၣ်ဖိတဖျၢၣ်အံၤအဖီခိၣ်န့ၣ် ပကမၤလိဝဲဒၣ်တၢ်ဂ့ၢ်သၢဘီန့ၣ်လီၤ. ဒီးတၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် T, teach, T, teach. ပမ့ၢ်ကွၢ်က့ၤလၢပယီၤအ dictionary ပူၤန့ၣ် ပကထံၣ်ဘၣ်ဝဲဒၣ်လၢ ဘၣ်တၢ်ပာ်ဖျါန့ၢ်ပှၤလၢ ဆုံးမသွန်သင် န့ၣ် သင်ကြား န့ၣ်လီၤ. ပမ့ၢ်ကွၢ်က့ၤလၢပပှၤကညီဘျၢထံခဝ့ၡၢၣ်လံာ်ခီယ့ၣ်အပူၤန့ၣ် ပာ်ဖျါဝဲဒၣ်လၢ သိၣ်လိ, သိၣ်လိတၢ်ဒီးဟ့ၣ်တၢ်မၤလိလီၤ. ကစၢ်ခရံာ်အဝဲမ့ၢ်ပှၤတဂၤလၢအသိၣ်လိနဲၣ်ယုာ်ပှၤထီဘိ, ဒီးဟ့ၣ်ပှၤတၢ်မၤလိလၢပကဘၣ်အိၣ်မူပိာ်ထွဲအီၤအလၢအပှဲၤလီၤ. ဒီးအနီၢ်ကစၢ်ဒၣ်ဝဲ သိၣ်လိစ့ၢ်ကီးဝဲဒၣ်အခ့အပှၤသ့ၣ်တဖၣ်လၢကဘၣ်အိၣ်မူတၢ်အိၣ်မူဒ်လဲၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလံာ်တၢ်သးခုကစီၣ်အပူၤ ပကထံၣ်ဘၣ်ဝဲဒၣ်လၢကစၢ်ခရံာ် အဝဲသိၣ်လိနဲၣ်ယုာ်ပှၤ ဒီးတဲဘၣ်ပှၤလၢလၢပှဲၤပှဲၤလီၤ. ထဲလံာ်မးသဲဆၢဒိၣ် 5 အပူၤန့ၣ် ဖဲန့ၣ် ပမ့ၢ်ဖးကွၢ်အီၤဒီတဆၢဒိၣ်ဒီး မ့ၢ်တၢ်လၢအပာ်ဖျါထီၣ်န့ၢ်ပှၤအလၢပှဲၤလီၤ. တၢတပတီၢ်န့ၣ် အဝဲပာ်ဖျါထီၣ်န့ၢ်ပှၤလၢတၢ်ဆိၣ်ဂ့ၤတဖၣ်, ဒီးဖဲန့ၣ်န့ၣ်ခံပတီၢ်တပတီၢ်န့ၣ် အဝဲပာ်ဖျါထီၣ်န့ၢ်ပှၤလၢတၢ်လၢပကဘၣ်မၤအီၤ ဒီးပတကြၢးမၤအီၤ, ဒီးတၢ်လၢပကဘၣ်ဟံးန့ၢ်အီၤ, ဒီးတၢ်လၢပကဘၣ်စိာ်မူအိၣ်ထွဲအီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 15 အပူၤန့ၣ် အဝဲပာ်ဖျါဝဲဒၣ်လၢ သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. အဂ့ၢ်ဒ်လဲၣ်န့ၣ်ဒီး ဖဲလံာ်မးသဲအဆၢဒိၣ် 5 ဒီတဆၢဒိၣ်အပူၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်မၤလိအါမး, ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ပှၤကူပှၤကညီသ့ၣ်တဖၣ်အသိးန့ၣ် ပလူၤပိာ်ထွဲအီၤတတုၤထီၣ်ဘးဘၣ်. ဘၣ်ဆၣ်ဒီး ပကမ့ၢ်ပှၤသ့ၣ်တဖၣ်လၢ တသ့ဖဲအသ့ ပကကျဲးစၢးဒီးအိၣ်မူပိာ်ထွဲအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဖဲလံာ်မးသဲအဆၢဒိၣ် 7 အဆၢဖိ 8 န့ၣ် ပာ်ဖျါဝဲဒၣ်လၢ အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ်ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. ခိၣ်နၢ်လုၢ်ဒိၣ်ပှ့ၤဒိၣ်လၢမုၢ်မဆါနၣ်ရံၣ်ညါအံၤ လၢအမံၤဟူသၣ်ဖျါတဖၣ်န့ၣ် ပမ့ၢ်ကွၢ်က့ၤအဝဲသ့ၣ်တဖၣ်အတၢ်အိၣ်မူအဂံၢ်ခီၣ်ထံးခဲလၢာ်ခဲဆ့န့ၣ်ဒီး မ့ၢ်ပှၤသ့ၣ်တဖၣ်လၢဟ့ၣ်ပှၤတၢ်သိၣ်လိ, ဟ့ၣ်ပှၤတၢ်မၤလိလၢအဂ့ၤကတၢၢ်တဖၣ်န့ၣ်လီၤ. အဃိဒီးပကစၢ်ခရံာ်နီၢ်ကစၢ်ဒၣ်ဝဲ ဖဲလၢအိၣ်မူဝဲဒၣ်လၢဟီၣ်ခိၣ်ချၢအကတီၢ်န့ၣ် အဝဲဟ့ၣ်ပှၤတၢ်မၤလိ, ဒီးသိၣ်လိပှၤလၢတၢ်အိၣ်မူလၢအဂ့ၤကတၢၢ်စ့ၢ်ကီးန့ၣ်လီၤ. လံာ်မဲာ်ဖျၢၣ်ခံဖျၢၣ်တဖျၢၣ်အိၣ် obey ပမ့ၢ်ကွၢ်က့ၤလၢပယီၤတခီန့ၣ် ပာ်ဖျါဝဲဒၣ်လၢ နားထောင် နာခံ, ဒီးပမ့ၢ်ကွၢ်က့ၤလၢပှၤကညီလံာ်ခီယ့ၣ်ပူၤန့ၣ် ပာ်ဖျါဝဲဒၣ်လၢ စူၢ်ကလုၢ် ဒိကနၣ်ဒီးမၤထွဲဝဲဒၣ်လီၤ. ဖိသၣ်ယ့ၣ်ၡူးအနီၢ်ကစၢ်ဒၣ်ဝဲ ဖဲလၢဖိသၣ်အကတီၢ်ဒၣ်လဲာ်န့ၣ် အဝဲမ့ၢ်ပှၤတဂၤလၢဒိၣ်ထီၣ်ဘၣ်ဝဲဒၣ်လၢ မိၢ်ပၢ်လၢအဲၣ်ထူအဲၣ်ယွၤ, ဒီးတဘျီဘၣ်တဘျီနီၤ တနံၤဘၣ်တနံၤန့ၣ်ဒီး အမိၢ်ပၢ်အတၢ်လဲၤယူၤစၢၤအီၤလၢဘူၣ်လဲၤကပာ် ဒီးပသ့ၣ်ညါဘၣ်ဝဲဒၣ် ဖဲလၢအဝဲအသးအိၣ်ဝဲဒၣ် 12 နံၣ်အကတီၢ်န့ၣ် အဝဲ လဲၤပိာ်အမိၢ်အခံလၢဝ့ၢ်ယရူၤၡလ့ၣ်, ဒီးလၢတၢ်လဲၤတဘျီညါအံၤအပူၤဒၣ်လဲာ်န့ၣ် ဖဲလၢအမိၢ်အပၢ်သ့ၣ်တဖၣ်ဟဲက့ၤအကတီၢ်န့ၣ် အဝဲအိၣ်တ့ၢ်ကွံာ်ဝဲဒၣ်ဖဲန့ၣ်, ဒီး အမိၢ်အပၢ်သ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအတၢ်ဟးသကိးဒီးပှၤဂီၢ်မုၢ်အဂၤ, ဒီးလၢသၢသီကတီၢ်ပူၤန့ၣ် အဝဲသ့ၣ်တဖၣ်ဃုဝဲဒၣ်ဒီးထံၣ်က့ၤဝဲဒၣ်လၢဝ့ၢ်ယရူၤၡလ့ၣ်တၢ်လုၢ်ဟံၣ်ပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဖိသၣ်ယ့ၣ်ၡူးနီၢ်ကစၢ်ဒၣ်ဝဲ ခီဖျိလၢဒိၣ်ထီၣ်ဘၣ်ဝဲဒၣ်လၢမိၢ်ဂ့ၤပၢ်ဝါလၢအဲၣ်ထူအဲၣ်ယွၤအဃိန့ၣ် အဝဲဒိၣ်ထီၣ် ဒီးမ့ၢ်ပှၤတဂၤလၢအိၣ်ဘူးဘၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢတၢ်လုၢ်ဟံၣ်ပူၤ, ဒီးပသ့ၣ်ညါဘၣ်ဝဲဒၣ်လၢအနီၢ်ကစၢ်ဒၣ်ဝဲ ဖဲတဘျီဂ့ၤတဘျီဂ့ၤ စံးကတိၤတၢ်ဒီးခိၣ်နၢ်သရၣ်သမါသ့ၣ်တဖၣ်အခါဒၣ်လဲာ်န့ၣ် ကဲထီၣ်တၢ်လီၤကမၢကမၣ်လၢခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဒိဖိအိၣ်ဝဲဒၣ်တခါလီၤ. လၢဝ့ၢ် Sweden အပူၤန့ၣ် ပိာ်မုၣ်ဖိသၣ်ဖိအိၣ်ဝဲဒၣ်တဂၤ, ဒီးပိာ်မုၣ်ဖိတဂၤန့ၣ် အဝဲမ့ၢ်ပိာ်မုၣ်ဖိတဂၤလၢက့ၢ်ဂီၤဆံးဆံးဖိလီၤ. ဒီးအပၢ်န့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လီၤ. ဒီးဒ်မ့ၢ်ပိာ်မုၣ်ဖိသၣ်ဆံးဆံးဖိလၢအိၣ်ဒီးက့ၢ်ဂီၤဆံးဆံးဖိတဂၤအသိးန့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ်တၢ်လၢ ကဘၣ်လိာ်ကွဲဒီးတံၤသကိးအဂၤလၢတၢ်ပျီပူၤဘၣ်. မ့မ့ၢ်တခီအဝဲဘၣ်တၢ်ဒုးဒိၣ်ထီၣ်လၢပၢ်လၢဟံၣ်ပူၤဃီပူၤ, ဒီးပၢ်နီၢ်ကစၢ်ဒၣ်ဝဲသိၣ်လိနဲၣ်ယုာ်အီၤ လၢထံကလုာ်ယွၤကထါလၢတၢ်သူၣ်ဝံၣ်သးဆၢတဖၣ်, ဒီးဘၣ်တၢ်တဲဝဲဒၣ်လၢအဝဲမ့ၢ်ပှၤတဂၤလၢထုးထီၣ်တၢ်သးဝံၣ်သ့ဝဲဒၣ်စ့ၢ်ကီးန့ၣ်လီၤ. ဒီးတဘျီဖဲလၢအဝဲအသးအိၣ်ဝဲဒၣ် 26 နံၣ်အကတီၢ်န့ၣ် အပၢ်ကိးအီၤလၢကဟးကသူၣ်ဝဲဒၣ်ဒီးအဝဲသ့ၣ်တဖၣ်ဟးဝဲဒၣ်လီၤ. အဝဲသ့ၣ်ဒီဖိပၢ်ခံဂၤပိာ်ထီၣ်အခံ, ဒီးလဲၤဝဲဒၣ်လၢကဘီတၢ်လဲၤကျဲလၢထံကျါလီၤ. ဒီးလၢတၢ်တဆိကမိၣ်အပူၤန့ၣ် ကဘီတခိၣ်န့ၣ် အဝဲတခံးလီၤဝဲဒၣ်, ဒီးဖဲန့ၣ်အပၢ်န့ၣ်ဖျိးလီၤတဲာ်ကွံာ်, ဒီးအသးသမူန့ၣ်ယူၤထီၣ်ကွံာ်ဝဲတဘျီဃီလီၤ. ဒီးဖဲန့ၣ်ပိာ်မုၣ်ဖိသၣ်တဂၤအံၤန့ၣ် အဝဲဒိၣ်ထီၣ်ဘၣ်ဝဲဒၣ်, ဒိၣ်ထီၣ်ဘၣ်ဝဲဒၣ်လၢတၢ်သယုၢ်သညိလၢဘၣ်တၢ်အိၣ်လီၤတဲာ်တ့ၢ်အပူၤ, ဘၣ်ဆၣ်ဒီးခီဖျိလၢအပၢ်အတၢ်ထုးစုနဲၣ်ကျဲသိၣ်လိနဲၣ်အီၤအဃိန့ၣ် အဝဲမ့ၢ်ပှၤတဂၤလၢကဲထီၣ်က့ၤ ပှၤမံၤဟူသၣ်ဖျါပှၤလၢအသ့ထုးထီၣ်တၢ်သးဝံၣ်တဂၤစ့ၢ်ကီးန့ၣ်လီၤ. အဃိဒီးမုၢ်မဆါနၣ်ရံၣ်ညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပမ့မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်, ဒီးမၤထွဲတၢ်လၢပတၢ်အိၣ်မူပူၤဒ်ပခိၣ်ပနၢ် ပမိၢ်ပပၢ်သရၣ်သမါသ့ၣ်တဖၣ်လိၣ်ဘၣ်ဝဲဒၣ်အသိးန့ၣ် ပတၢ်အိၣ်မူ ပတအိၣ်သယုၢ်သညိဘၣ်ဘၣ်. ပတၢ်အိၣ်မူကကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢပသးသမူတၢ်လဲၤပူၤစ့ၢ်ကီးန့ၣ်လီၤ. လံာ်မဲာ်ဖျၢၣ်သၢဖျၢၣ်တဖျၢၣ်လၢအမ့ၢ်ဝဲဒၣ် Peer Prepper, Peer Prepper နီၤ, ကတဲာ်ကတီၤပာ်, ကတဲာ်ကတီၤပာ်နီၤ, ဘၣ်ဃးလီၤတၢ်ကတဲာ်ကတီၤပာ်ပသးန့ၣ်နီၤ, ယနီၢ်ကစၢ်ဒၣ်ယဲလီၤနီၤ. ဖဲလၢတဘျီဘၣ်တဘျီနီၤ ယဖးတံၢ် တံၤဒါ မ့ၢ်ဟ့ၣ်ယၤတၢ်ဆၢကတီၢ်လံဘျီဒ်န့ၣ်နီၤ, ယမံတန့ၢ်လၢၤဘၣ်. ယဘၣ်ယိၣ်လၢယကမံသပ့ၤဘၣ်ကွံာ်အသး, ယမ့ၢ်ပၢၢ်ထီၣ်လၢ 12 နၣ်ရံၣ်န့ၣ် ယတမံလၢၤဘၣ်. ယမ့ၢ်ပၢၢ်ထီၣ်လၢ 2 နၣ်ရံၣ်န့ၣ် ယတမံလၢၤဘၣ်. ဒီးတၢ်လၢယအဲၣ်ဒိးတဲန့ၣ်နီၤ, ဆၢကတီၢ်အဂၤ, ဆၢကတီၢ်အဂၤန့ၣ် ပမ့ၢ်ဂဲၤဆၢထၢၣ်အိၣ်ကတဲာ်ကတီၤပသးသ့န့ၣ် လၢပကဟဲဒီးဘူၣ်သကိးဘါသကိးတၢ် ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဘၣ်ဆၣ်ဒီး မုၢ်မဆါနၣ်ရံၣ်ညါအံၤ ယနီၢ်ကစၢ်ဒၣ်ယဲန့ၣ် ယအၢၣ်လီၤယသးလီၤ. ယမ့ၢ်ဒၣ်ပှၤဂံၢ်စၢ်ဘါစၢ်တဂၤလီၤ. ဖဲလၢယဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ်အကတီၢ်အခါဒၣ်လဲာ်န့ၣ် ယအိၣ်ကတဲာ်ကတီၤယသးလီၤ. တၢ်လၢယအဲၣ်ဒိးတဲမုၢ်မဆါနၣ်ရံၣ်ညါအံၤန့ၣ် ဆၢကတီၢ်နၣ်ရံၣ်ခဲအံၤန့ၣ် တၢ်အိၣ်ကတဲာ်ကတီၤသးမ့ၢ်တၢ်လၢအကါဒိၣ်လီၤ. ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, အဝဲဖဲလၢ ဟဲအိၣ်ဖျဲၣ်ထီၣ်လံတဘျီဃီန့ၣ် အဝဲအတၢ်အိၣ်မူ ဘၣ်အိၣ်ကတဲာ်ကတီၤသးထီဘိတဘိယူၢ်ဃီလီၤ. ကဘၣ်ဒိၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်အလီၢ်, ဒီးကဘၣ်ဃ့ၢ်ဝဲဒၣ်လၢတၢ်ကီတၢ်ခဲအပူၤ, ဒီးကဘၣ်လဲၤခီဖျိအတၢ်အိၣ်မူကီကီခဲခဲကိၢ်ကိၢ်ဂီၤဂီၤ, ဒီးတုၤဒၣ်လဲာ်အဝဲအတၢ်အိၣ်မူန့ၣ်နီၤ ဘၣ်တၢ်ဟ့ၣ်လီၤကွံာ်အီၤ, ဘၣ်တၢ်ဟ့ၣ်လီၤကွံာ်အီၤလီၤ. ပမ့ၢ်ကွၢ်က့ၤဖဲလံာ်လူၤကၣ်အပူၤဖဲန့ၣ်န့ၣ် ပကထံၣ်ဘၣ်ပဝဲအလၢပှဲၤလီၤ. လံာ်လူၤကၣ်အဆၢဒိၣ် 18 ဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲအိၣ်ကတဲာ်ကတီၤအသးလၢတၢ်ကဟ့ၣ်လီၤကွံာ်အီၤ လၢကဘၣ်တၢ်ပျၢ်ထီအီၤလၢထူၣ်စုညါလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်ဒၣ်လဲာ်လီၤ. အနီၢ်ကစၢ်ဒၣ်ဝဲ အိၣ်ကတဲာ်ကတီၤအသးလီၤ. တကအုကစွါဘၣ်. မ့မ့ၢ်တခီအဝဲ တူၢ်လိာ်ဝဲဒၣ်တၢ်ကမၤအသးဒီးအီၤ တုၤဒၣ်လဲာ်အဝဲပျၢ်ကွံာ်ဝဲဒၣ်ပှၤလၢအမၤကမၣ်အီၤတဖၣ်ဒၣ်လဲာ်အတၢ်ကမၣ်န့ၣ် အဝဲပျၢ်ကွံာ်ဝဲဒၣ်လီၤ. ပမ့ၢ်ကွၢ်က့ၤကစၢ်သးဘိယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အိၣ်ကတဲာ်ကတီၤအသးအသိးန့ၣ်ဒီး ပဝဲလၢအမ့ၢ်နၤယၤလၢမုၢ်မဆါနၣ်ရံၣ်ညါအံၤ အလီၢ်အိၣ်စဲဃဲးဝဲဒၣ်လၢပဘၣ်အိၣ်ကတဲာ်ကတီၤပသးထီဘိ လၢပတၢ်အိၣ်မူလၢပကမၤနၢၤတၢ်အဂီၢ်စ့ၢ်ကီးန့ၣ်လီၤ. ပှၤသးပှၢ်မၤတၢ်လၢရူ အိၣ်ဝဲဒၣ်တဂၤလီၤ. မ့ၢ်ပှၤစူၢ်က့ၤနာ်က့ၤတၢ်ပှၤခရံာ်ဖိတဂၤလီၤ. တၢ်စံးဝဲဒၣ်လၢဖဲလါခရံာ်အိၣ်ဖျဲၣ်တလါအကတီၢ်န့ၣ် ခိၣ်နၢ်ဒီးတံၤသကိးတဖၣ်န့ၣ် ပာ်ဖှိၣ်ထီၣ်အသးလၢ ကမၤသကိးဝဲဒၣ်ခရံာ်အိၣ်ဖျဲၣ်အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးကဟ့ၣ်ကနၢလိာ်သကိးအသးလၢ ခရံာ်အိၣ်ဖျဲၣ်အတၢ်ဟ့ၣ်သ့ၣ်တဖၣ်လီၤ. ဒီးဖဲန့ၣ်အကတီၢ်န့ၣ် သးပှၢ်တဂၤအံၤန့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် ကမ့ၢ်ပှၤတဂၤလၢအပ့ၢ်သံကီသံလီၤ. ဒီးဖဲန့ၣ်ဘျီဒ်န့ၣ် ဖဲပှၤပာ်ဖှိၣ်ပှၤသးပှၢ်ကမၤသကိးခရံာ်အိၣ်ဖျဲၣ်ကတီၢ်န့ၣ် အဝဲတဟ့ၣ်တၢ်ဆၢကတီၢ်ဘၣ်. အဝဲလဲၤဝဲဒၣ်လၢအတၢ်မၤလီၢ်လၢရူပူၤဒီး အဝဲလဲၤနုာ်လီၤဝဲဒၣ်လၢအဒၢးပူၤ လၢအတလါပူၤ လၢမၤပျီမၤရှဲဝဲဒၣ်အလံာ်ဖိလဲၢ်ဖိသ့ၣ်တဖၣ် ခီဖျိလၢအိၣ်ဝဲတဂၤအဃိ, ဒီးဖဲန့ၣ်ဘျီန့ၣ် ပှၤကွဲးတၢ်ပာ်ဖျါဝဲဒၣ်လၢ အတလါတဖျၢၣ်န့ၣ် ကးတံာ်အသးဒီး အန့ၣ်န့ၣ် အသီၣ်န့ၣ်ပဲာ်ဃာ်ကွံာ်အသး, ဖဲန့ၣ်လီၤန့ၣ် အဝဲမၤတဘၣ်ဘၣ်. ဖဲန့ၣ်ဒီးတနံၤညါဒီးတနၤညါန့ၣ်ဘၣ် အိၣ်ဝဲဒၣ်လၢတလါတဖျၢၣ်အပူၤ, ဒီးလီၢ်ခံတနံၤဘျီန့ၣ်န့ၣ် ပှၤမၤသကိးတၢ်ရဲၣ်တၢ်ကျဲၤဝံၤ ပှၤဟဲက့ၤကဒါက့ၤဆူရူပူၤလီၤန့ၣ် ပှၤထံၣ်အီၤ, ဒီးပှၤအိးထီၣ်န့ၢ်က့ၤအီၤသီၣ်, ဒီးဖဲန့ၣ်န့ၣ် အဝဲပီၢ်ယၢ်လီၤက့ၤအသးလီၤ. ခီဖျိလၢအဝဲအတၢ်တအိၣ်ကတဲာ်ကတီၤအသးအဃိသတးန့ၣ်ဒီး အဝဲဘၣ်လဲၤခီဖျိဝဲဒၣ်, ဒီးဘၣ်ကွၢ်ဆၢၣ်မဲာ်ဝဲဒၣ်အတၢ်အိၣ်မူအတၢ်မၤကွၢ် မ့ၢ်တၢ်လၢအကီခဲဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. တဂီၤညါအံၤ ပတၢ်အိၣ်ဖှိၣ် အတၢ်သးဝံၣ်လၢအတုၤဃီၤဝဲဒၣ်လၢတၢ်သးဝံၣ်ဖိအသီလၢမုၢ်ကမျၢၢ်အဂီၢ်န့ၣ် ပသးဝံၣ်အီၤဒီးပသ့ၣ်ညါပဝဲလီၤ. ဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 8 ပာ်ဖျါဝဲဒၣ်လီၤ. မဟါဒီးမဆါအံၤ ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. တဂီၤညါအံၤ ပဝဲနၤယၤသ့ၣ်တဖၣ် ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤဒ်လဲၣ်လၢပဂီၢ်လဲၣ်. အဃိဒီးတဂီၤညါအံၤ လံာ်စီဆှံလံာ်ဧ့ၤဘြံၤ အဝဲပာ်ဖျါန့ၢ်ဝဲဒၣ် လၢအပှဲၤ လၢဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်တဂၤလၢအထီန့ၢ်အဒိးန့ၢ်ဒံးမူခိၣ်ကလူး, ဒီးမ့ၢ်ကစၢ်တဂၤလၢအထီန့ၢ်ဒံးစီၤမိၤၡ့ စီၤယိၤၡူတဖၣ်, ဒီးမ့ၢ်ကစၢ်တဂၤလၢအဒိးန့ၢ်ထီန့ၢ်ဒံး ပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်ကစၢ်ခရံာ်မ့ၢ်ပှၤတဂၤလၢဟ့ၣ်ပှၤတၢ်မၤလိ, ဒီးသိၣ်လိနဲၣ်ယုာ်ပှၤ ဒီးဒိကနၣ်မၤထွဲဝဲဒၣ်ပၢ်လၢထးအတၢ်ဘၣ်အသးအသိးန့ၣ်, အဝဲအိၣ်ကတဲာ်ကတီၤအသး လၢကဟ့ၣ်လီၤအသးလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိဒီးတဂီၤညါအံၤ လံာ်မဲာ်ဖျၢၣ်ဖိသၢဖျၢၣ် လၢအမ့ၢ်ဝဲဒၣ် TOP TOP တၢ်အလီၢ်အလၤအထီကတၢၢ်အတီန့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးဒ်လံာ်မဲာ်ဖျၢၣ်ဖိသၢဖျၢၣ်အိၣ်ကွဲးဝဲဒၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ ဒ်ကစၢ်သးဘိယွၤလိၣ်ဘၣ်ပှၤအသိး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်တၢ်မၤလိလၢပှၤလၢပခိၣ်ပဃၢၤအဂီၢ်အဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဒိကွၢ်လိ ဒီးမၤလိန့ၢ်တၢ် ဒီးဒိကနၣ်တၢ်အါထီၣ်လၢပတၢ်အိၣ်မူပူၤ, ဒီးပကအိၣ်ကတဲာ်ကတီၤပသးထီဘိန့ၣ်တက့ၢ်. ခရံာ်မ့ၢ်ပှၤဒ်လဲၣ်တဂၤလၢနဂီၢ်လဲၣ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. တဂီၤညါအံၤလၢတၢ်မၤလၤကပီၤဆၢက့ၤ ကစၢ်ယ့ၣ်ၡူးခရံာ်အဂီၢ်န့ၣ် တၢ်လၢပကမၤကတၢၢ်က့ၤအီၤန့ၣ် မ့ၢ်ဝဲဒၣ်တၢ်သးဝံၣ်ဖိလၢအမ့ၢ်ဝဲဒၣ် ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤပှၤ ဖိသးဘိယ့ၣ်ၡူးထဲတဂၤဧိၤလီၤ. ပဝဲလၢအမ့ၢ်ယွၤအပှၤဂီၢ်မုၢ် ယွၤအပှၤစီဆှံ ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ယနာ်လၢပသးဝံၣ်အီၤဘၣ်ကိးဂၤဒဲးအဃိဒီး ပကဟဲထီၣ်ဒီးမၤလၤကပီၤက့ၤ ကစၢ်ယွၤလၢဂီၤနၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပကဃ့ကညးလၢပသရၣ်ဒိၣ် ပဆှၢပှၤလၢတၢ်ဘ့ ကွဲမုာ်ဘၣ်သရၣ်စၣ်စံမးနီၤ. ပစံးဘျုးက့ၤ ပနီၢ်သရၣ်မုၣ်လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ပယူာ်ဃီအိၣ်စ့ၢ်ကီးဒီးတၢ်သးဝံၣ် စံးထီၣ်ပတြၢၤမၤလၤကပီၤ ပကစၢ်သးဘိယ့ၣ်ၡူးခရံာ် လၢတၢ်သးဝံၣ်လၢမုၢ်ခီဖျိလၢ သရၣ်သရၣ်မုၣ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအဃိဒီး ပစံးဘျုးဘၣ်က့ၤ ကိးဒံနီၢ်ဂၤဒဲး လၢကစၢ်ယ့ၣ်ၡူးခရံာ်အဘျုးထူးဖှိၣ်တီၤအံၤန့ၣ် ကလီၤဘၣ်လၢပှၤကိးဒံနီၢ်ဂၤဒဲးလီၤ. မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး န့ၣ်သိးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢမုၢ်တဂီၤညါအံၤ သူၣ်ဃီသးစုကစၢ်အဂီၢ်ထံးမဲာ်ညါလၢတၢ်သးတဖျၢၣ်ဃီအံၤ ကစၢ်ယွၤကဆိၣ်ဂ့ၤက့ၤ ဒီးကစၢ်ယွၤကပၢပၢက့ၤ လၢတၢ်အိၣ်မူ လၢတၢ်လဲၤကျဲ လၢအလီၢ်အကျဲသနၢၣ်ဒၣ်ဝဲန့ၣ် မ့ၢ်ပတၢ်ဆၢဂ့ၤဒီးစံးဘျုးစ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဘါထုကဖၣ်န့ၢ်တၢ်လၢ တၢ်ထုကဖၣ်အလၢပှဲၤဒုးန့ၣ်န့ၣ် မ့ၢ်ဝဲဒၣ်ပပၢ်သရၣ် Diamond D န့ၣ်လီၤ. အဃိန့ၣ်ဒီး မုၢ်တဂီၤညါအံၤ တၢ်ထုကဖၣ်ဒုးန့ၣ်န့ၣ် ဒ်ပပၢ်သရၣ်သ့ၣ်ညါတ့ၢ်လံဝဲဒၣ်အသိး ဒီပုၢ်ဒီဝဲၢ်လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခု, ဒီးပှၤလၢအိၣ်လၢတၢ်ဆူးတၢ်ဆါအလီၢ်, ဒီးလၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်မ့ၢ်ဂ့ၤ, ပပၢ်ကသ့ၣ်နီၣ်ထီၣ်ဘါထုကဖၣ်, ဒီးတဟါညါအံၤလၢတၢ်မၤလိကစၢ်ယွၤအကလုၢ်ကထါအတၢ်ရဲၣ်တၢ်ကျဲၤမ့ၢ်ဂ့ၤ ခဲမုၢ်ဆ့ၣ် ပအိၣ်စ့ၢ်ကီးဒီး ဒီတနံၤ တၢ်ဟံးန့ၢ်တၢ်ဆၢကတီၢ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အတၢ်ရဲၣ်တၢ်ကျဲၤစ့ၢ်ကီး ပဒိးအးလီၤဆိလၢကစၢ်ယွၤအစုပူၤ, ဒီးလၢ ခဲမုၢ်ဆ့ၣ်မ့ၢ်ဝံၤဒီးခဲတဆ့ၣ်န့ၣ်န့ၣ် အိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ် လၢအတၢ်မၢလီၤ ဘၣ်ဃးဒီးခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့စ့ၢ်ကီးနာ်က့န့ၣ် ပပၢ်သရၣ်ကသ့ၣ်နီၣ်ထီၣ်ဘါထုကဖၣ် ဒိးအးလီၤဆိလၢကစၢ်ယွၤအစုပူၤ မ့ၢ်တၢ်ပာ်ဖျါစ့ၢ်ကီးန့ၣ်လီၤ. အဃိဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီးန့ၣ်န့ၣ် ပကရူၢ်သကိးပမီထိၣ် မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်ထဲတဆၢ ဒီးမ့ၢ်ဝံၤန့ၣ်န့ၣ် ပပၢ်သရၣ်ကဘါထုကဖၣ်, မ့ၢ်ဝံၤန့ၣ်ဒီးပကဆီၣ်ထွဲလၢကစၢ်ခရံာ်တၢ်သိၣ်လိပှၤတၢ်ထုကဖၣ်ဒီး ပကမၤကတၢၢ်ဝဲဒၣ်လၢဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤန့ၣ်န့ၣ် ပစံးဘျုးဆိပာ်စ့ၢ်ကီးပပၢ်သရၣ်ဒိၣ် လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်လၢခံစ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျၢၤအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢ ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီၤလီၤယၤလၢယၤ မၤဘျါကယဲၢ်ယသးလီၤတၢ် တၢ်ကိၢ်တၢ် မ့ၢ်မၤယၤနီၢ်ဒံး တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်ဆၢကတီၢ် မုၢ်အဲၣ်လီၤထုလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, ပစံးဘျုးက့ၤကစၢ်ယွၤအတၢ်အဲၣ်ပှၤ, ဒီးအဘျုးလၢအအါဝဲဒိၣ်ဝဲ, လၢပဂံၢ်ထီၣ်ဒွးထီၣ်လၢာ်တန့ၢ်ကတၢၢ်ဝဲတသ့သ့ၣ်တဖၣ်လၢကစၢ်မၤဘၣ် အတၢ်ဘၣ်တ့သ့ၣ်တဖၣ်အဃိန့ၣ်လီၤ. မ်ကစၢ်မံၤ ဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤလၢပဝဲသ့ၣ်ကိးဂၤဒဲးပတၢ်အိၣ်မူ အစိၤစိၤဃၣ်ဃၣ်န့ၣ်တက့ၢ်. ပကစၢ်သးဘိယွၤဧၢ, တနံၤညါအံၤ ပမ့ၢ်ကွၢ်လၢဟီၣ်ခိၣ် အိၣ်ဒၣ်ထဲပှၤလၢအစူၢ်က့ၤနာ်က့ၤကစၢ်တကလုာ်ဒီး ပှၤလၢအတစူၢ်က့ၤနာ်က့ၤကစၢ်တကလုာ်န့ၣ်လီၤ. ဒ်သိးပကစူၢ်က့ၤနာ်က့ၤကစၢ်အဂီၢ်, မ့ၢ်ဒၣ်ကစၢ်အတၢ်အဲၣ်ပှၤဒီးကစၢ်အတၢ်ကတဲာ်ကတီၤန့ၣ်လီၤ. အဃိဒီးတနံၤညါအံၤ ပဝဲသ့ၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်တခါလၢ ပကဲဘၣ်ဖိလၢအစူၢ်က့ၤနာ်က့ၤကစၢ်အဃိဒီး ပစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. မ့ၢ်လၢပစူၢ်က့ၤနာ်က့ၤဘၣ်ကစၢ်ယ့ၣ်ၡူး, ဒီးပကဲဘၣ်ကစၢ်ယွၤအဖိအလံၤအဃိဒီး, တၢ်လၢပမၤန့ၢ်အီၤဒိၣ်ကတၢၢ်န့ၣ်, ကစၢ်ယွၤပျၢ်ပတၢ်ဒဲးဘး ဖဲပမၤကမၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်, ပဃ့ထီၣ်, ပဃ့ပျၢ်ပတၢ်ဂံၢ်စၢ်ဘါစၢ်ဒီး ကစၢ်အိၣ်ဒီးအတၢ်အၢၣ်လီၤလၢလၢပှဲၤပှဲၤလၢအဲၣ်ပှၤဒ်လီၤလီၤလီၤ. ပျၢ်ပတၢ်ဒဲးဘးလီၤ. ပှၤလၢအတစူၢ်က့ၤနာ်က့ၤတၢ်တဖၣ် ပာ်လီၤသးလၢသးတမၤကမၣ်ယွၤဘၣ်, သးတမၤကမၣ်ပှၤကညီဘၣ်, သးအိၣ်မူအဂ့ၤကတၢၢ်သနာ်က့ဒီး, တၢ်တပျၢ်တၢ်ဒဲးဘးဘၣ်. မ့မ့ၢ်တၢ်ပျၢ်ပတၢ်ဒဲးဘးအခွဲးအယာ်န့ၣ်, မၤန့ၢ်ဒၣ်ထဲပဝဲသ့ၣ်ပှၤလၢအစူၢ်က့ၤနာ်က့ၤကစၢ်အဃိဒီး, ပစံးဘျုးကစၢ်တၢ်ကတဲာ်ကတီၤဖးဒိၣ်အံၤလီၤ. တလၢတပှဲၤနီတနံၤဘၣ်. တတုၤလီၤထီၣ်ဘးနီတကတီၢ်ဘၣ်ပၢ်ဧၢ, ဘၣ်ဆၣ်မ့ၢ်ဒၣ်နတၢ်အဲၣ်ပှၤတခီတၢၢ်ဒီးနတၢ်ပျၢ်ပှၤ, နတၢ်ပာ်ပှၤလၢဖိလီၢ်အံၤ နတသုးအီၤလ့တက့ၢ်ဘၣ်. အဃိဒီးပသးခုဒီးစံးဘျုးက့ၤနၤဒိၣ်မးလီၤ. ဒီးဒ်န့ၣ်အသိးလီၤ, ထီဘိနကလုၢ်ကထါစံးပှၤလၢပကဘၣ် ဒိးသံကွံာ်ယၤ ပှၤအလီၢ်လံၤလၢသ့ၣ်ဖျၢၣ်ထူၣ်စုညါအလိၤ, ပကဘၣ်ခူၣ်လီၤကွံာ်အီၤဃုာ်ဒီးနၤ. အဝဲအံၤစ့ၢ်ကီး ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် ကဒိးသံဝဲအဂီၢ်ဒီးအထူၣ်စုညါတအိၣ်အိၣ်, ကခူၣ်လီၤဝဲဃုာ်ဒီးခရံာ်အဂီၢ်ဒီးတနၢ်ပၢၢ်ဝဲဘၣ်. ဘၣ်ဆၣ်အဝဲသ့ၣ်ပမၤန့ၢ်တၢ်ခွဲးတၢ်ယာ်ဖးဒိၣ်တခါလၢ တၢ်အလီၢ်လံၤသ့ၣ်တဖၣ်အံၤ ပဒိးသံအီၤအလီၢ်အိၣ်ဝဲ, ဒီးတၢ်အလီၢ်လံၤသ့ၣ်တဖၣ်အံၤ ပခူၣ်လီၤဃုာ်ဒီးခရံာ်, အဝဲအံၤမ့ၢ်ကစၢ်အတၢ်အဲၣ်ပှၤဒီးကစၢ်အတၢ်မၤန့ၢ်ပှၤတခါအံၤ, ပမ့ၢ်ကွၢ်ဆိကမိၣ်က့ၤလီၤတံၢ်လီၤဆဲး, တၢ်ခွဲးတၢ်ယာ်အဝဲအံၤလၢပမၤန့ၢ်န့ၣ် တၢ်မနုၤမးဒိၣ်န့ၢ်အန့ၣ်တအိၣ်ဘၣ်. ပမ့ၢ်တအိၣ်ဒီးတၢ်လၤကပီၤ, ပမ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့, ပမ့ၢ်တအိၣ်ဒီးတၢ်ထူးတၢ်တီၤ, ပမ့ၢ်တဂ့ၤတဝါတလၢတပှဲၤဘၣ်ဆၣ်သနာ်က့ဒီး, မ့ၢ်လၢခရံာ်, ဒ်အမ့ၢ်ခရံာ်အိၣ်ဖျဲၣ်အလါ, ဒ်အမ့ၢ်ခရံာ်အတၢ်ဟဲဒီးပှ့ၤက့ၤပှၤ, ဒ်အမ့ၢ်ခရံာ်အတၢ်ဟဲဒီးတူၢ်တၢ်လၢပဂီၢ်အဃိဒီး, တၢ်လၢပမၤန့ၢ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်အခွဲးအယာ်လၢအဒိၣ်ကတၢၢ်ဒီးအါန့ၢ်ဒိၣ်န့ၢ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်တၢ်ခွဲးတၢ်ယာ်လၢကတိၤဘၣ်တၢ်ဒီး ကစၢ်ယွၤပကိးဘၣ်အီၤလၢပၢ်လၢသဘျ့ဝဲဒၣ်လၢကိးဆၢကတီၢ်ဒဲး, ခိၣ်နၢ်တနီၤနီၤဒၣ်လဲာ် ပကတိၤတၢ် ပအဲၣ်ဒိးကတိၤတၢ်ဒီးအီၤ ပထံၣ်အီၤအခွဲးတအိၣ်ညီညီဒီးပကိးအီၤညီညီတသ့ဘၣ်ဆၣ်, ယွၤလၢအသ့တၢ်လၢာ်ဒီးအိၣ်လၢတၢ်လီၢ်ထီၣ်ထီဒီးအထီၣ်ထီကတၢၢ် ဆီၣ်လီၤအသးတုၤဒၣ်လဲာ် ညိကွံာ်မူခိၣ်ဘီမုၢ်ဒီးဟဲလီၤအိၣ်လၢပပူၤ ဟဲလီၤအိၣ်လၢပပူၤ ဒ်သိးပကရ့လိာ်ပသးဒီးအီၤ အဝဲအံၤမ့ၢ်ကစၢ်ယွၤအတၢ်အဲၣ်ပှၤအဃိဒီး, စံးဘျုးကစၢ်ဒိၣ်မးလၢကစၢ်အတၢ်ဟ့ၣ်အဝဲအံၤလၢပမၤန့ၢ်ဃာ်အီၤ, ဒီးမ်သုတမ့ၢ်ထဲပဟံးဃာ်အီၤ ဒီးပသးမံကလီတဂ့ၤဒီး ပကဟ့ၣ်စ့ၢ်ကီးပှၤအဂၤလၢကမၤန့ၢ်ဝဲဒၣ်ယ့ၣ်ၡူးခရံာ်ဝဲအံၤ, တနံၤညါအံၤမ့ၢ်ကစၢ်ပာ်မူပှၤ ကစၢ်အတၢ်လိၣ်ဘၣ်ဒိၣ်ကတၢၢ်လီၤ. တၢ်ဂ့ၢ်တၢတမံၤဒီးပကဘၣ်မၤန့ၢ်လၢညါ, ဒီးတၢ်ဂ့ၢ်ခံမံၤတမံၤဒီးပကဘၣ်ဟ့ၣ်ခီက့ၤပှၤညီအဂီၢ်လီၤ. အဃိဒီးကစၢ်ပာ်မူပှၤအံၤ ပသုတသူလၢာ်ဘၣ် တၢ်ဆၢကတီၢ်ကလီကလီတဂ့ၤဒီး, ပသုတမ့ၢ်ကစၢ်အဖိသ့ၣ်တဖၣ်လၢအီၣ်လၢာ်ကစၢ်ယွၤအဘျုးအတၢ်ဆိၣ်ဂ့ၤကလီကလီတဂ့ၤ. တၢ်မူအဝဲအံၤန့ၣ် ပမ့ၢ်မၤလိပှၤကညီအဂ့ၢ်န့ၣ် ပှၤကညီတဂၤကမၤန့ၢ်တၢ်အမူအဝဲအံၤန့ၣ် တမ့ၢ်တၢ်မတၤတညီ, နမ့ၢ်ကွၢ်လၢကလုာ်ဂၤတၢ်ဘူၣ်တၢ်ဘါသ့ၣ်တဖၣ်နာ်က့န့ၣ် ထိၣ်ဝဲဒွးဝဲဂ့ၤဒီး တဲဝဲတမ့ၢ်တၢ်အညီ ပကမၤန့ၢ်သးသမူတခါန့ၣ် လၢပီၣ်လဲၣ်ဖးဒိၣ်အပူၤ, ချံးလၢအမဲာ်ဘျီၣ်, ဒီးသ့ၣ်လၢ အအိၣ်ဒီးအပူၤ အကအိတခါကဘၣ်တိလီၤအသးန့ၣ် မ့ၢ်ဘၣ်ညီကညီဒ် တဲဝဲဒၣ် ပှၤကမၤန့ၢ်ပသးဝဲအံၤန့ၣ် တညီဘၣ်. အဃိဒီး တၢ်လၢတညီဘၣ်န့ၣ် ကစၢ်မၤဝဲသ့ဒီးကစၢ်ဟ့ၣ်ပှၤလံ. ကစၢ်ဟ့ၣ်ပှၤသးဝဲအံၤန့ၣ် မ့ၢ်ဒ်သိးပကမၢကစၢ်မုၢ်လၢပပူၤဒီးပၢပၢၤဘၣ်ပှၤအဂီၢ်, မ်ပကသးဆး မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်လၢတဂီၤညါအံၤ, ဒီးဒ်တၢ်ကစီၣ်လၢတဂီၤညါအံၤ ပနၢ်ဟူဘၣ်အသိး, ဒ်ကစၢ်ခရံာ်မ့ၢ်ပှၤလၢအသိၣ်က့ၤသီက့ၤတၢ်အသိးဒီး ပကဘၣ်မ့ၢ်ပှၤလၢတဖၣ်လၢသိၣ်က့ၤသီက့ၤပှၤညီ ပကဘၣ်သိၣ်က့ၤသီက့ၤပှၤညီဒ်သိးသးသမူလၢ ပှၤကမၤန့ၢ်အီၤတညီဘၣ်အဝဲအံၤလၢပမၤန့ၢ်အီၤန့ၣ်, မ့ၢ်ဒၣ်လၢပကဘၣ်ထၢနုာ်ဃာ်ခရံာ်လၢပပူၤအဂီၢ်ကသ့ ပၢ်ဧၢ, ဆိၣ်ဂ့ၤဆိၣ်ဝါ ဒီးပကမ့ၢ်ဖိသ့ၣ်တဖၣ်လၢဒိကနၣ်ကစၢ်ယွၤကလုၢ်ကထါကသ့အဂီၢ်စ့ၢ်ကီး, ပှၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဝဲဒိကနၣ်ဝဲတသ့ဘၣ်, ဒိကနၣ်ဝဲတသ့လံတက့ၢ်ဘၣ်, ဒိကနၣ်ဝဲတကဲစ့ၢ်ကီးဘၣ်. ဘၣ်ဆၣ်သးအသီလၢကစၢ်မၤန့ၢ်ပှၤအကိးညါပူၤန့ၣ်, ယွၤအၢၣ်လီၤဝဲလၢ ယကဟဲအိၣ်ဒီးနၤလၢယသး လၢသုသးအကိးညါပူၤ, ဒ်သိးသုကလူၤထွဲဒီးပိာ်ထွဲယကလုၢ်ကထါအအံၤကန့ၢ်ဝဲဒၣ်အဂီၢ်. အဃိဒီး ပဂုာ်ကျဲးစၢးအဃိတသ့ဘၣ်. ထဲတမံၤလီၤအၢၣ်လီၤတူၢ်လိာ်တၢ်လၢကစၢ်မၤန့ၢ်ပှၤလီၤ. ဒ်န့ၣ်အသိးတၢ်ဂ့ၢ်လၢပဘၣ်ကတီၤဃာ်ပသးစ့ၢ်ကီး, ပကကတီၤဃာ်ပသး, ကစၢ်လိၣ်ဘၣ်ပကဘၣ်ကတီၤဃာ်ပသး လၢအတၢ်ဟဲခံဘျီတဘျီ, နီၢ်ခိနီၢ်သးသးသမူသၢမံၤလၢာ်, မ်ပှၤသုတပာ်ပာ်ဒ့ၣ်ပာ်ကမၣ်အီၤတဂ့ၤအဂီၢ်န့ၣ်, ဒီးပကတီၤပသးတန့ၢ်ဘၣ်အဃိဒီးကစၢ်န့ၣ် ဟဲနုာ်အိၣ်လၢပသးပူၤဒ်သိးသးစီဆှံ ဒီးကစၢ်တၢ်ဟဲခံဘျီတဘျီန့ၣ် တမ့ၢ်လၢကွၢ်ပှၤအဃိဘၣ်, ကွၢ်ဒၣ်ဝဲသးစီဆှံလၢအအိၣ်လၢပပူၤအဃိဒီး တမ့ၢ်လၢပဂ့ၤပဝါပမၤစီဆှံပသးအဃိစ့ၢ်ကီးဘၣ်, မ့ၢ်ဒၣ်လၢအဟ့ၣ်ဃာ်ဝဲသးစီဆှံတဖျၢၣ်အံၤလၢ အိၣ်လၢပပူၤလၢပကွဲမုာ်ဃာ်အီၤအဃိဒီး အဝဲကက့ၤကိးက့ၤပှၤလီၤ. တမ့ၢ်လၢပတၢ်ဂ့ၤအဃိနီတခါဘၣ်အဃိဒီး ပစံးဘျုးကစၢ်သးဘိဒိၣ်မး, မ်ကစၢ်အမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. တဂီၤညါအံၤစ့ၢ်ကီး ယနီၢ်ကစၢ်ဒၣ်အဲၣ်ဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢရ့လိာ်ဘၣ်သးဒီးကစၢ်ခီဖျိလၢမိၢ်ခရံာ်တၢ်အိၣ်ဖှိၣ်တဖုအံၤ ဒီးပှၤလၢအဘူၣ်သကိးဘါသကိးတၢ်ဒီးအီၤသ့ၣ်တဖၣ်အဃိဒီး ပၢ်ဧၢ, တၢ်လၢအလၢပှဲၤဒ် မ့ၢ်ကွၢ်လီၤက့ၤလၢယသးတထံၣ်တၢ်နီတမံၤအသိးဒီး ပှၤလၢတၢ်ကပၤသ့ၣ်တဖၣ်မ့ၢ်ကွၢ်ယၤစ့ၢ်ကီး, ယတၢ်ဂ့ၤဒီးကြၢးလၢကစၢ်ယွၤတခါအံၤ ဃုဝဲဒ်လဲၣ် တမ့ၢ်လၢဃုဝဲကဘၣ်ဘၣ်. ဘၣ်ဆၣ်မ့ၢ်ဒၣ်နတၢ်အဲၣ်အဃိဒီး ပျၢ်ကလီကွံာ်ဘၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးဝံသးစူၤ ဒိကနၣ်ဒီးမၤလၢပှဲၤန့ၢ်ဘၣ်တၢ်ထုကဖၣ်လၢတနံၤညါအံၤ ဒီးသုတမ့ၢ်ပတၢ်ထုကဖၣ်ထီၣ်အီၤလၢ နီၢ်ခိက့ၢ်ဂီၤအလီၢ်လံၤတဂ့ၤဒီး ကမ့ၢ်တၢ်ထုကဖၣ်အီၤလၢ နီၢ်ခိက့ၢ်ဂီၤအသီဒီးသးအသီဒီးသးသမူလၢယွၤအိၣ်ဝဲဆိးဝဲလၢအပူၤ အတၢ်စိာ်ဆှၢဒီးတၢ်ထုကဖၣ်ဆူပၢ်အအိၣ်ကသ့ဝဲဒၣ်အဂီၢ်, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤဒီးကပျၢ်ကလီကွံာ်တၢ်ဂံၢ်စၢ်ဘါစၢ်, မ့ၢ်တၢ်ဃ့ကညးကစၢ်အဒိၣ်ကတၢၢ်န့ၣ်လီၤပၢ်ဧၢ. ပမ့ၢ်ကွၢ်က့ၤပတၢ်အိၣ်မူ အိၣ်ဒၣ်ထဲတၢ်လၢအတဂ့ၤသ့ၣ်တဖၣ်လီၤ. တၢ်လၢအတဂ့ၤသ့ၣ်တဖၣ်လီၤ. နအိၣ်တဂၤအခါဒီး နအဲၣ်ဒိးမၤဒၣ်တၢ်လၢအတဂ့ၤလီၤ. နထံၣ်လီၤနသးဒီးပှၤတဂၤဒီး နအဲၣ်ဒိးဃဲၤအီၣ်ပှၤအဂ့ၤလီၤ. နထံၣ်လီၤနသးဒီးပှၤဒီဖုစ့ၢ်ကီးဒီး နအဲၣ်ဒိးဆိကမိၣ်ဒၣ်ထဲတၢ်ဂ့ၤ ပဆိကမိၣ်တသ့ဘၣ် မ့တမ့ၢ်လၢကစၢ်ဘီပှၤ. အဃိဒီးတနံၤညါအံၤပၢ်ဧၢ, ဘီပှၤ ပကမ့ၢ်ကစၢ်အဖိသ့ၣ်တဖၣ်လၢ တၢ်ကတိၤလၢအဟးထီၣ်လၢပနီၣ်သ့ၣ်တဖၣ်, မ်သုတကဲထီၣ်တၢ်ခိၣ်ဆူကနၣ်အံၤဒီးတၢ်လီၤဃံၤလၢပှၤဂီၢ်တဂ့ၤ. သကဲးပဝးဒီးတၢ်လီၢ်လၢပလဲၤအီၤသ့ၣ်တဖၣ်, သုတကဲထီၣ်ပှၤထံၣ်ပှၤဒီး တၢ်ခိၣ်ဆူကနၣ်အံၤဒီးတၢ်လီၤဃံၤလၢပှၤဂၤသ့ၣ်တဖၣ်အဂီၢ်တဂ့ၤအဂီၢ်, ပၢ်ဧၢ, ဝံသးစူၤပၢဆှၢကူၣ်ဘၣ်က့ၤအဘၢဘၣ်လဲၤတၢ်ဒီးပှၤန့ၣ်တက့ၢ်. ဒ်သိးပသုတတအၢဘၣ်ပှၤညီတဂ့ၤ. ဒ်သိးလၢပတၢ်ကတိၤအဃိဒီးပှၤသုတလီၤဃံၤဘၣ်တဂ့ၤ. ပကွဲပှၤလၢခရံာ်အိၣ်ကတုၤတဂၤတမ့ၢ်တၢ်အညီဘၣ်ဆၣ်ဒီး ပှၤလၢအအိၣ်လၢခရံာ်အိၣ်တဂၤ ပကဒုးဟးယံၤဒီးခရံာ်န့ၣ် မ့ၢ်တၢ်ညီညီဖိလီၤ. ထဲပသကဲးပဝးအဃိ ထဲလၢတဘျီဘျီပတနိးဆဲးဘၣ်အီၤအဃိ, ထဲလၢတဘျီပတကတိၤကွံာ်ဘၣ်တၢ်ဒီးအီၤအဃိ, ထဲလၢတဘျီဘျီပတဲကမၣ်ဘၣ်အဃိဒီး အဝဲသ့ၣ်တဟဲလၢၤလၢကၠိဘၣ် တဲဒီး ညီဝဲဒၣ်ဒိၣ်မးလီၤပၢ်ဧၢ. အဃိဒီး တၢ်ဒ်သိးအံၤသ့ၣ်တဖၣ် မ်သုတအိၣ်လၢကစၢ်အဖိလံၤသ့ၣ်တဖၣ်ပသူၣ်ပသး ပမၤအီၤတသ့ဘၣ်အဃိဒီး နမၤန့ၢ်ပှၤဝံၤလံအဃိဒီး တၢ်လၢနမၤန့ၢ်ပှၤအီၤအံၤ ပကတူၢ်လိာ်အီၤ ဒီးပကစံးဘျုးကစၢ် လၢပတၢ်အိၣ်မူအပူၤ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်န့ၣ်လီၤ. တနံၤညါအံၤ ပအိၣ်သ့ၣ်နီၣ်ဘၣ်ဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤပၢ်ဧၢ. ဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢ တနံၤညါအံၤအပူၤသ့ၣ်တဖၣ် ဘၣ်တၢ်ယၢၤထီၣ်အမံၤအသၣ်ဒီး ပတထံၣ်ဘၣ်ပၢ်ဧၢ, ဘၣ်ဆၣ်အိၣ်ဝဲလီၤ. အဃိဒီးပမ့ၢ်တယၢၤထီၣ်အမံၤအသၣ်ဘၣ်ဆၣ်သနာ်က့ဒီး ဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤသ့ၣ်တဖၣ်န့ၣ် ဒ်သိးကထံၣ်ဝဲဒၣ် မုၢ်နံၤတနံၤလၢအဃံလၤလၢအဂီၢ်, ဒီးနံၣ်အိၣ်ဖျဲၣ်ဆၢက့ၤတနံၤအံၤ ဒီးမုၢ်နံၤလၢခါဆူညါလၢအကဘၣ်အိၣ်မူဝဲသ့ၣ်တဖၣ် ကမ့ၢ်ဝဲဒၣ်ဖိသ့ၣ်တဖၣ်လၢ မူဒံးတၢ်ဘၣ်ကစၢ်အသးကသ့အဂီၢ်, ယွၤသးစီဆှံလၢကစၢ်ထၢနုာ်ဃာ်လၢအပူၤအံၤ ကပာ်လုၢ်ဒိၣ်ပှ့ၤဒိၣ်ဝဲ ဒီးကမၢဝဲသးစီဆှံပၢပၢအီၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်လၢသးအပူၤအံၤ, ဒီးသးကမ့ၢ်အပၢ်ဒီးအတၢ်ပၢပၢအီၤ, အဃိဒီးကထံၣ်ဘၣ်ဝဲဒၣ်မုၢ်နံၤဃံလၤ, ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးတၢ်ကူၣ်သ့တၢ်သးစၢ်ဟဲလၢထးဒီးဟဲလၢနီၢ်ခိ, ကလၢပှဲၤဝဲလၢယွၤဒီးပှၤကညီအမဲာ်ညါ, မ့ၢ်ပတၢ်ဆၢဂ့ၤဆၢဝါအိၣ်သ့ၣ်နီၣ်ဝဲသ့ၣ်ကိးဂၤဒဲးလၢတၢ်ထုကဖၣ် ဒီးဒ်န့ၣ်အသိး လၢလါတလါအံၤအပူၤ ပဒီပုၢ်ဒီဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးတုၤလီၤလၢတနံၤအံၤအဝံၤတ့ၢ်အသိးဒီး တနံၤအံၤဒီးခါဆူညါကအိၣ်စ့ၢ်ကီးအဝဲသ့ၣ်တဖၣ်, ယွၤအတၢ်ဆိၣ်ဂ့ၤတမံၤဃီ ဒ်ပဃ့တ့ၢ် ကလီၤဘၣ်လၢအဝဲသ့ၣ်အလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါအိၣ်သ့ၣ်နီၣ်အဝဲသ့ၣ်ဒ်တၢ်အိၣ်ဖှိၣ်ခၢၣ်စးအသိးလၢမုၢ်ဂီၤနၣ်ရံၣ်တၢ်ထုကဖၣ်အံၤန့ၣ်လီၤ. ဒီးပဒီပုၢ်ဝဲၢ်လၢအချုးန့ၢ်နံၣ်သးဖှံသ့ၣ်တဖၣ်စ့ၢ်ကီးကအိၣ်ဝဲလီၤ. တနီၤနီၤစ့ၢ်ကီး ကမ့ၢ်နံၣ်တနံၤလၢဒိၣ်ဆူၣ်ဒိၣ်ဘျၢသး မၤန့ၢ်က့ၤသးသမူအသီ, တနီၤနီၤစ့ၢ်ကီး တနံၤအံၤကမ့ၢ်နံၣ်တနံၤလၢအၢၣ်လီၤတူၢ်လိာ်ဘၣ်ကစၢ်ခရံာ်, ဒီးတနီၤနီၤစ့ၢ်ကီးတနံၤအံၤ ကမ့ၢ်ဝဲဒၣ်နံၣ်တနံၤလၢနၢ်ဟူဘၣ်ဝဲဒၣ်တၢ်သးခုကစီၣ်ဒီး အသးသမူဆီတလဲအသး, ဒီးတနီၤနီၤကမ့ၢ်စ့ၢ်ကီးတၢ်ဒိးတ့ဒိးဖျီအသးပှဲၤထီၣ်ဝဲဒၣ်နံၣ်သးဖှံအဂီၢ်သ့ၣ်တဖၣ်, ဒီးတနီၤနီၤကမ့ၢ်စ့ၢ်ကီးလဲၤဘၣ်ဆူပှၤထံပှၤကီၢ် အမုၢ်နံၤတနံၤ, ဒီးတနီၤကမ့ၢ်စ့ၢ်ကီးမုၢ်နံၤတနံၤလၢမၤဃၣ်တၢ်အၢၣ်လီၤတခါခါဒီးကစၢ်ယွၤဒီးအတၢ်လၢထီၣ်ပှဲၤထီၣ် ထီၣ်ဘၣ်ကၠိထီၣ်ဘၣ်ကီၢ် မၤန့ၢ်တၢ်ဖံးတၢ်မၤအသီ, ပူၤဖျဲးထီၣ်လၢဃိာ်အပူၤ, ပူၤဖျဲးထီၣ်လၢပှၤဆါအီၤအမုၢ်နံၤ, ပူၤဖျဲးထီၣ်ဝဲဒၣ်လၢလီၤထွံလၢကဘီကဘီဟးဂီၤဒီးလဲၤအိၣ်ဘၣ်လၢတၢ်လီၢ်တတီၤတီၤ ဒ်သိးအံၤသ့ၣ်တဖၣ်အဂီၢ် မ့ၢ်မုၢ်နံၤသးဖှံဒိၣ်မးလၢတၢ်ထူၣ်ဖျဲးအနံၤအဃိဒီး တနံၤညါအံၤ ပှၤလၢအမၤန့ၢ်တၢ်ထူၣ်ဖျဲးအနံၤလၢတၢ်ထူၣ်ဖျဲးလၢဒ်လဲၣ်တကလုာ်သ့ၣ်တဖၣ် ပအိၣ်ဆၢဂ့ၤဆၢဝါဘၣ်လၢတၢ်ထုကဖၣ်ကိးဂၤဒဲး, တၢ်ထူၣ်ဖျဲးဝဲအံၤအခိၣ်သ့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်မၤန့ၢ်ပှၤလီၤ. အဃိဒီးပစံးထီၣ်ပတြၢၤကစၢ်, မ်ကစၢ်အမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤ, ဒီးဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအချုးန့ၢ်နံၣ်သးခုလၢအထူၣ်ဖျဲးလၢတၢ်ကီတၢ်ခဲသ့ၣ်တဖၣ်အံၤအပူၤ, ဆိၣ်ဂ့ၤဆိၣ်ဝါလဲၤတၢ်ဒီးရ့ၣ်ကူၣ်ဘံၣ်က့ၤအဘၢဘၣ်လၢတနံၤညါအံၤဒီးခါဆူညါတၢ်အိၣ်မူ, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢမိၢ်ခရံာ်တၢ်အိၣ်ဖှိၣ်ခၢၣ်စးစ့ၢ်ကီးန့ၣ်လီၤ. ဝံသးစူၤဒိကနၣ်ဒီးမၤလၢပှဲၤန့ၢ်ဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပှၤဆူးပှၤဆါလီၤ. ပှၤဆူးပှၤဆါဒီး တၢ်အိၣ်ဖှိၣ်ဘိၣ်ဘံအီၤလၢတၢ်ထုကဖၣ်, လၢမုၢ်ခံနံၤမ့ၢ်ဂ့ၤ, လၢမုၢ်သၢနံၤမ့ၢ်ဂ့ၤ, လၢဂဲၤထၢၣ်သၢတၢ်ဘါမ့ၢ်ဂ့ၤ, ဒီးလၢတဆၢကတီၢ်ဘၣ်တဆၢကတီၢ်တၢ်ဘူၣ်တၢ်ဘါမ့ၢ်ဒီး လၢတၢ်ဒုးတၢ်အီၣ်အပူၤမ့ၢ်ဂ့ၤသ့ၣ်တဖၣ်လီၤ. အဂ့ၢ်ဒ်အံၤပၢ်ဧၢ, တၢ်ဆူးတၢ်ဆါဒီးဟဲသးလၢကျဲအါမံၤလီၤ. ခီဖျိလၢနီၢ်ခိ တၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိအသိးဒီး ခီဖျိစ့ၢ်ကီးလၢတၢ်ခံးအစိကမီၤအတၢ်မၤတံာ်တာ်ပှၤသ့ၣ်တဖၣ်လီၤ. မ့မ့ၢ်လၢ နီၢ်ခိတၢ်တဘၣ်လီၢ်ဘၣ်စးသ့ၣ်တဖၣ်ဒီး ဘၣ်တၢ်ကူစါယါဘျါအီၤညီဒံးစ့ၢ်ကီး, ဒီးမ့မ့ၢ်လၢတၢ်ဘၣ်ဒိဘၣ်ထံးတၢ်စုကၤခီၣ်ကၤသ့ၣ်တဖၣ်စ့ၢ်ကီး ပထံၣ်ဘၣ်လၢညီစ့ၢ်ကီးလီၤ. ဒီးမ့မ့ၢ်လၢ တၢ်ဟဲထီၣ်အသးလၢအကိးညါပူၤသ့ၣ်တဖၣ် လၢအတဘၣ်လီၢ်ဘၣ်စးဒီး ကီဝဲခဲဝဲ ဒီးအပှ့ၤဒိၣ်ဝဲဒိၣ်မးစ့ၢ်ကီးလီၤ. ဒ်န့ၣ်အသိးဒီး တၢ်ခံးအစိကမီၤမ့ၢ်ပာ်ထွဲဃုာ်ဒီး ကသံၣ်သရၣ်ဒီးမၤတသ့ဘၣ်, ကသံၣ်ဒီးမၤတသ့လၢၤဘၣ်. ပှၤလၢအမၤသ့မ့ၢ်ဒၣ်ထဲ ယွၤလၢအတ့လီၤပှၤ လၢအမၢဝဲဒၣ်ပသူယ့ၣ်ၡူးခရံာ်အမံၤအဃိန့ၣ်လီၤ. အဃိသတးဒီးကစၢ်သးဘိ, တနံၤညါအံၤပှၤဆူးပှၤဆါ အိၣ်ဝဲဒၣ်လၢတၢ်အိၣ်ဖှိၣ်ပူၤအါမးလီၤ. လၢအဘၣ်ထွဲဒီးတၢ်အိၣ်ဖှိၣ်သ့ၣ်တဖၣ်အါမးလီၤ. တနီၤကကွဲးဘၣ်အသးအဂီၢ်, ဒီးတနီၤစ့ၢ်ကီးကွဲးအသးဝံၤ, ဒီးတနီၤစ့ၢ်ကီးအိၣ်ဝဲဒၣ်လၢတၢ်ဆိၣ်ဂ့ၤဆါဟံၣ်, ဒီးတနီၤအိၣ်ဝဲဒၣ်လၢတၢ်လီၢ်လၢ အကစၢ်ဒၣ်ဝဲအဟံၣ်အဃီဒီးတနီၤစ့ၢ်ကီး ဘၣ်ဆူးဘၣ်ဆါဝဲဒၣ်လၢသ့ၣ်ခီၣ်ထံးဝၣ်ခီၣ်ထံးလၢပှၤပဲကွံာ်အီၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ကစၢ်ထံၣ်ဒီးကစၢ်သ့ၣ်ညါဝဲဒၣ်တၢ်ခဲလၢာ်လီၤ. ကစၢ်ကမၤတၢ်လၢအဆၢကတီၢ်န့ၣ် ပနာ်သပှၢ်ကတၢၢ်လီၤ. ဒီးပှၤကိးဂၤဒဲး တုၤမ့ၢ်အဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီး အဲၣ်ဒိးဘျါက့ၤလီၤ. တၢ်လၢအလိၣ်ဝဲဒၣ်အဒိၣ်ကတၢၢ်န့ၣ်မ့ၢ်ဒၣ်အတၢ်ဆါကဘျါက့ၤလီၤ. မ့မ့ၢ်တၢ်လၢကစၢ်လိၣ်ဘၣ်လၢပအိၣ်အဒိၣ်ကတၢၢ်စ့ၢ်ကီး မ့ၢ်ဝဲဒၣ်တၢ်တခါလၢပကပီၢ်ယၢ်လီၤက့ၤပသးနီၢ်နီၢ်လီၤ. ဒ်န့ၣ်အသိးပှၤဆါသ့ၣ်တဖၣ်အတၢ်လိၣ်ဘၣ်ဝဲဒၣ်လၢကစၢ်ယွၤအိၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်အတၢ်ဆါကဘျါက့ၤလီၤ. အဃိဒီးပၢ်ဧၢ, ဝံသးစူၤ နသးမ့ၢ်အိၣ်နီၢ်နီၢ်ဒီး ပနာ်လၢနသးအိၣ်သပှၢ်ကတၢၢ်လီၤ. ပနာ်သပှၢ်ကတၢၢ်လၢ တၢ်ဆါတနီၤနီၤန့ၣ် တဂီၤညါအံၤ ပမ့ၢ်ဃ့တၢ်လၢအဝဲသ့ၣ်အဂီၢ်ဒီးကဘျါဝဲန့ၣ် နအိၣ်ခိးလီၤ. မ့ၢ်ပကဃ့ကစီဒီဧါ. အဃိဒီး တဂီၤညါအံၤလၢတၢ်ဃ့အပူၤအဃိဒီး တၢ်ဆါတနီၤလၢအကဘၣ်ဘျါလၢနကတီၢ်ဂၤသ့ၣ်တဖၣ် တၢ်ဘၣ်လီၢ်ဘၣ်စးကမၤက့ၤသးခဲလၢာ်ခဲဆ့ နကတဲာ်ကတီၤဃာ်လံအဃိဒီး ပစံးဘျုးနၤလီၤ. တနံၤညါအံၤကစၢ်သးဘိ တချုးလၢ ပကကွၢ်ဆၢၣ်မဲာ်မုၢ်နံၤအသီတနံၤဒံးအခါန့ၣ် နကဟ့ၣ်ပဝဲသ့ၣ်တဂၤဘၣ်တဂၤလၢ တၢ်မနုၤမနုၤန့ၣ် နကတီၤဃာ်န့ၣ်ဝံၤလံ. မတၤသ့ၣ်တဖၣ် တနံၤညါအံၤ နကဒုးဘျါက့ၤအတၢ်ဆါ မတၤသ့ၣ်တဖၣ်တနံၤညါအံၤ နကဆိၣ်ဂ့ၤဆိၣ်ဝါအီၤ, မတၤသ့ၣ်တဖၣ်တနံၤညါအံၤ နကဒုးထူၣ်ဖျဲးအီၤလၢတၢ်ဘၣ်ကီဘၣ်ခဲဒ်လဲၣ်ဒ်လဲၣ်န့ၣ် အိၣ်ဝဲဒၣ်လၢနစရီပူၤဝံၤခဲလၢာ်လံ. အဃိသတးဒီးတၢ်လၢနကဟ့ၣ်အီၤ ဒီးတၢ်လၢပဃ့ထီၣ်အီၤ ကမ့ၢ်ဝဲဒၣ်တၢ်တမံၤဃီကသ့အဂီၢ်မၤစၢၤဘၣ်ပှၤန့ၣ်တက့ၢ်. မၢနသးလၢအအိၣ်လၢပပူၤ ဃ့ထီၣ်တၢ်ဆူနအိၣ်တက့ၢ်. ပတသ့ၣ်ညါပတနၢ်ပၢၢ်ဘၣ်. ပမ့ၢ်ဃ့ဒၣ်တၢ်လၢပသးလၢအလီၢ်လံၤဒီး ပကအဲၣ်ဒိးဃ့ဒၣ်ဒ်တၢ်ဘၣ်ပသးလီၤ. မ်သုတမ့ၢ်တၢ်ဒ်န့ၣ်တဂ့ၤပၢ်ဧၢ. ပမ့ၢ်ဃ့ဘၣ်တၢ်လၢတၢ်ဘၣ်ပသးဒီး တၢ်လၢနကတီၤဃာ်လၢနအဲၣ်ဒိးဟ့ၣ်အီၤန့ၣ် တဒ်သိးလိာ်သးဘၣ်အဃိဒီး ပတမၤန့ၢ်ဘၣ်အဃိဒီး ပရှုံးဝဲဒၣ်မုၢ်နံၤအါနံၤအါသီပူၤကွံာ်ဝဲဒၣ်လံ. အဃိဒီးတနံၤညါအံၤ ပတဃ့တၢ်လၢတၢ်ဘၣ်ပသးဘၣ်ပၢ်ဧၢ, ပဃ့တၢ်ဒ် နအဲၣ်ဒိးမၢပဃ့အသိးကသ့ဝဲဒၣ်အဂီၢ် မ့ၢ်ပတၢ်ဒိအးလီၤတၢ်ခဲလၢာ်လၢကစၢ်စုပူၤ သးလၢအအိၣ်လၢပပူၤ ကကတိၤတၢ်ဒီးခရံာ်လၢအအိၣ်လၢပၢ်စုထွဲ ဒီးပၢ်ကဒိကနၣ်ဒီးမၤလၢပှဲၤဝဲဒၣ်တနံၤညါအံၤ, တၢ်ဘျါက့ၤမ့ၢ်ဒၣ်ကစၢ်ယွၤကဘၣ်ဟ့ၣ်လီၤအကလုၢ်တဘီလၢယဖိဧၢ, နဘျါလံန့ၣ်လီၤ. တၢ်ဘျါက့ၤတအိၣ်လၢကသံၣ်စုပူၤဘၣ်, တအိၣ်လၢသရၣ်သမါစုပူၤဘၣ်, အိၣ်ဒၣ်လၢကစၢ်အကလုၢ်ကထါလီၤ. ကစၢ်မ့ၢ်တဲယဖိဧၢ, နဘျါလံန့ၣ် ဘျါလံ. အဃိဒီးတနံၤညါအံၤပလိၣ်ဘၣ် ကစၢ်ကကတိၤတၢ်ဒီးပဖိ လၢမုၢ်ဂီၤနၣ်ရံၣ်ပစိာ်ဆှၢထီၣ်လၢတၢ်ထုကဖၣ် ဒီးလၢအမံၤအိၣ်ကွဲးဃာ်အသးလၢတၢ်အိၣ်ဖှိၣ်အစရီပူၤ, ပမ့ၢ်ယၢၤထီၣ်တလၢာ်ဘၣ် ပဘၣ်ယူၤထဲကအိၣ်တ့ၢ်လီၤပၢ်ဧၢ. အဃိဒီးနထံၣ်နသ့ၣ်ညါန့ၣ်လီၤ. အဃိဒီးလၢသးပှၢ်ကတၢၢ်တဂၤ, ဒီးတုၤလီၤလၢဖိသၣ်လၢအိၣ်လၢမိၢ်အဟၢဖၢပူၤဒၣ်လဲာ်, ဒီးမိၢ်လၢအအိၣ်ဒီးဟုသးသ့ၣ်တဖၣ်ဒၣ်လဲာ်ပၢ်ဧၢ, အဝဲသ့ၣ်အတၢ်ဆူးတၢ်ဆါလၢတနံၤညါအံၤလၢနစရီအိၣ်ပာ်လၢနကဒုးဘျါက့ၤအီၤသ့ၣ်တဖၣ်ဒီး ပဝဲသ့ၣ်ပဃ့ထီၣ်တၢ်အံၤမ်ကမ့ၢ်ဒၣ်ဝဲတၢ်တမံၤဃီဒ်တၢ်ဘၣ်နသးဒီး တၢ်လၢတၢ်ပှဲၤကမၤဝဲအဃိဒီး တနံၤညါအံၤနပာ်မူပှၤလၢပကထံၣ်ဘၣ်နလၤကပီၤအသီတနံၤအဃိဒီး ပစံးဘျုးနၤဒိၣ်မး, မ်နမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်ပၢ်ဧၢ. ဒ်န့ၣ်အသိးလီၤပၢ်ဧၢ, တနံၤညါအံၤလီၤဆီဒၣ်တၢ် ဒ်အမ့ၢ်ခရံာ်အိၣ်ဖျဲၣ်အလါအသိးဒီး မိၢ်ခရံာ်တၢ်အိၣ်ဖှိၣ်ကအိၣ်ဒီးတၢ်သဂၢၢ်ခရံာ်အိၣ်ဖျဲၣ်သ့ၣ်တဖၣ် အမုၢ်နံၤမုၢ်သီကအိၣ်ဝဲဒၣ်တခါဘၣ်တခါဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်ကအိၣ်ဝဲလီၤ. တၢ်မၢလီၤအခရံာ်အိၣ်ဖျဲၣ်သ့ၣ်တဖၣ် ကပိာ်ထီၣ်အခံ, ဒီးမိၢ်တၢ်အိၣ်ဖှိၣ် အခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤ ဒီးကဘၣ်တၢ်ကွဲမိၢ်ခရံာ်တၢ်အိၣ်ဖှိၣ်တဖုအံၤဆူတၢ်အိၣ်ဖှိၣ်အဂုၤအဂၤသ့ၣ်တဖၣ်, ဒီးကလဲၤတၢ်က့ၤတၢ် ဘၣ်ဃးဒီးခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤသ့ၣ်တဖၣ် ကအိၣ်ဝဲဒၣ်အါမး, တနီၤနီၤပတသ့ၣ်ညါဘၣ်, အိၣ်ဒၣ်လၢပသရၣ်ဒိၣ်စုပူၤ လၢဘၣ်တၢ်ကွဲအီၤဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အစုပူၤလီၤ. တၢ်ခဲလၢာ်ပဒိးအးလီၤလၢကစၢ်စုပူၤလီၤ. အဆိကတၢၢ်ဒုး မုၢ်ဃုနံၤ 9 နၣ်ရံၣ် အိၣ်စ့ၢ်ကီးဒီး လီၤဆီဒၣ်တၢ် အူယ့ၣ်ဒီး အတၢ်မၢလီၤ, ဒီးပကွဲဃာ်ဝဲသ့ၣ်, ပကွဲဃာ်ဝဲသ့ၣ် ပနာ်လၢကဟဲလီၤ, အၢၣ်လီၤပှၤလၢကဟဲလီၤ, မ်မ့ၢ်ကဟဲဝဲဒၣ်ဒ်လဲၣ် ကတုၤဝဲဒၣ်ဒ်လဲၣ်ဒီး ပတသ့ၣ်ညါဘၣ်. တနံၤညါအံၤ ပကွဲဃာ်ဝဲသ့ၣ်လၢသိလ့ၣ်လွံၢ်ခိၣ်, ဒီးပနာ်လၢ 81 ဘၢၣ်ကဝီၤလီၤ. ဖိသၣ်ကမ့ၢ် 30 ဘျဲၣ်ဘျဲၣ် ဒီးသးပှၢ် 60 လီၤ. ဒီးခိၣ်နၢ်စ့ၢ်ကီး ပကွဲဃာ်ဝဲသ့ၣ်လွံၢ်ဂၤ, ဒီးအၢၣ်လီၤပှၤဒ်သးကဟဲလီၤ. ဘၣ်ဆၣ်ဒီးပတဲတဘၣ်ဘၣ်, တၢ်ခဲလၢာ်ပာ်လီၤလၢကစၢ်အစုပူၤလီၤ. အဃိဒီးလၢမုၢ်ဃုနံၤ 9 နၣ်ရံၣ် ဒီးမုၢ်ဃုနံၤဂီၤခီအံၤ ကစၢ်ကထိးဘၣ်အဝဲသ့ၣ်အသူၣ်အသး, ဒ်သိးအဝဲသ့ၣ်အသးသုတဆီတလဲသးတဂ့ၤဒီး ကဟဲတုၤဝဲဒၣ် ပှၤလၢကစၢ်အဲၣ်ဒိးမၢအနၢ်ဟူ ကစၢ်ယွၤအတၢ်အုၣ်က့ၤခီၣ်က့ၤအီၤဒီး အသးကဆီတလဲသ့ၣ်တဖၣ် ပလိၣ်ဘၣ်စ့ၢ်ကီး ကစၢ်ကပၢဆှၢလီၤန့ၢ်ပှၤ, မ့ၢ်ပတၢ်ဃ့ကညးကစၢ်ယွၤအဒိၣ်ကတၢၢ်လၢမုၢ်ဂီၤနၣ်ရံၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိ လၢတၢ်ရဲၣ်တၢ်ကျဲၤအပူၤ ပှၤလၢအမၤသကိးတၢ်ကိးဒံကိးနီၢ်ဂၤဒဲး တဂၤလၢအလီၢ်လၢအသနၢၣ်ဒၣ်ဝဲ, ဒီးလီၤဆီဒၣ်တၢ် ပ မိၢ်ခရံာ်တၢ်အိၣ်ဖှိၣ်လၢဟံၣ်မူဒါလၢတၢ်အီၣ်တၢ်အီဒီးဖီတ့ၢ်အီၣ်တၢ်သ့ၣ်တဖၣ်စ့ၢ်ကီး, ဒီးပှၤလၢဆီၣ်ထွဲပှၤလၢတၢ်မၤဘူၣ်မၤတီၢ်ကိးဂၤဒဲး, ပၢ်ဧၢ, အတၢ်သးအိၣ်ဝဲဒၣ်သးသမူလီၤမၢ်သ့ၣ်တဖၣ်အံၤအသိးဒီး, ကမၤန့ၢ်က့ၤဝဲဒၣ်သးသမူလီၤမၢ်သ့ၣ်တဖၣ် ဃုာ်ဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤ, မ့ၢ်ပတၢ်လိၣ်ဘၣ်ကစၢ်ယွၤအတၢ်မၤစၢၤအဒိၣ်ကတၢၢ်ဒီး ပအးလီၤတၢ်ရဲၣ်တၢ်ကျဲၤဝဲအံၤလၢကစၢ်အစုပူၤလီၤ. ကမ့ၢ်ဒၣ်ဝဲကစၢ်တၢ်သုးတၢ်ကျဲၤအဒိၣ်ကတၢၢ်ခီဖျိလၢမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. ပၢ်ဧၢ, တၢ်လၢတၢ်ပှဲၤတၢ်အကမူၣ်ကမၣ်သ့ၣ်တဖၣ်ဒုးကအိၣ်လီၤ. တၢ်အကမူၣ်ကမၣ်မ့ၢ်အိၣ်နာ်က့ဒီး, ပသုတထံၣ်လီၤပတၢ်ဂံၢ်စၢ်ဘါစၢ်တဂ့ၤ. အဂ့ၢ်ဒ်အံၤ, ပဂံၢ်စၢ်ဘါစၢ်ဒၣ်ကိးဂၤဒဲးလီၤ. အဃိဒီးပၢ်ဧၢ, တၢ်လၢတၢ်ခံးအစိကမီၤအံၤ, တုၤပမၤတၢ်ရဲၣ်တၢ်ကျဲၤတခါတခါန့ၣ် အဝဲမၤလီၤဖးပှၤဒ်သိး ပကွၢ်, ပကထံၣ်လီၤပတၢ်ဂံၢ်စၢ်ဘါစၢ်ဒီး ပကတဲလီၤဘၣ်ပသးဒီး တၢ်လီၤမုၢ်လီၤဖးသ့ၣ်တဖၣ် အဝဲကမၤအဃိဒီး ပကမၤနၢၤတၢ်ဝဲအံၤလၢတၢ်အဲၣ်တၢ်ကွံလၢကစၢ်ခရံာ်အိၣ်လၢပပူၤ, ဒီးပကမ့ၢ်ကစၢ်အဖိသ့ၣ်တဖၣ်လၢမၤဖျါကစၢ်အလၤကပီၤ. အဂ့ၢ်ဒ်အံၤ, ပှၤလၢအတဟဲသ့ၣ်တဖၣ် ပှၤလၢအကဟဲသ့ၣ်တဖၣ်ဒီး ကဆိကမိၣ်ဒၣ်ဝဲလၢဟဲဝဲဒၣ်ဒ်သိး မုၣ်တခါလၢအဟဲသူၣ်ဖှံသးညီလီၤ. အဃိဒီး ကဟဲဒီး အိၣ်ဒၣ်အီၣ်ဒၣ်မဲာ်ဟံၣ်ဒီးကအိၣ်, ကဟဲဒီးအီၣ်တဘျုးလၢ်အီမီၢ်ထူသ့ၣ်တဖၣ်ကအိၣ်လီၤ. တၢ်လၢပဘၣ်တဲဒ်ဒီးပတဲဘၣ်ဆၣ် တမ့ၢ်လၢ ကန့ၢ်ဘၣ်, ဘၣ်ဆၣ်သနာ်က့ဒီး ကစၢ်မၤတၢ်သ့ခဲလၢာ်အဃိ ပာ်လီၤလၢကစၢ်အစုပူၤ. ဒ်န့ၣ်အသိးလီၤပၢ်ဧၢ, တနီၤနီၤစ့ၢ်ကီးကနုာ်လီၤဟးထီၣ် နုာ်လီၤဟးထီၣ်, တနီၤနီၤစ့ၢ်ကီး တသ့ၣ်ညါကစၢ်အဃိဒီး တသ့ရ့သးဒီးကစၢ်အဃိဒီး တမ့ၢ်ကပံးဂၤအ phone သ့ၣ်တဖၣ်ဘၣ်, အ phone ကဟဲကတိၤတၢ်, တၢ်မၤတံာ်တာ်ဒ်ကအိၣ်မ့ၢ်မ့ၢ်လီၤ. ခီဖျိလၢတၢ်တလၢတပှဲၤဘၣ်, ဒီးတၢ်ဆၢကတီၢ်ပတဲလၢ 9 နၣ်ရံၣ်ဘၣ်ဆၣ် မ့ၢ်ဟဲတုၤအတတုၤအဒီး ပတဲတသ့စ့ၢ်ကီးဘၣ်, တမ့ၢ်အပျဲၢ်အဘီၣ်အဃိဒီး ပမၤဆူၣ်မၤစီတသ့တၢ်နီတမံၤဘၣ်. အဃိဒီးခီဖျိလၢတၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိဒီး ပသုတထံၣ်လီၤပတၢ်ဂံၢ်စၢ်ဘါစၢ်လၢပတၢ်တီခိၣ်ရိၣ်မဲဒီးကတဲာ်ကတီၤတၢ်သ့ၣ်တဖၣ်အပူၤတဂ့ၤအဂီၢ်, မ့ၢ်ကစၢ် ပလိၣ်ဘၣ်နတၢ်မၤစၢၤဒ်သိး ပဝဲသ့ၣ်ဒီပုၢ်ဒီဝဲၢ်လၢမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤကိးဂၤဒဲး, ကစၢ်ကဟ့ၣ်ပှၤတၢ်သူၣ်စူၤသးစူၤ တၢ်နၢ်ပၢၢ်လိာ်သးအလၢပှဲၤလီၤ. တမ့ၢ်လၢပကွဲအဝဲသ့ၣ် ပတဲအီၤလၢကစၢ်ယွၤကလုၢ်ကထါအဃိဒီး အဝဲသ့ၣ်ကမၤန့ၢ်ကစၢ်ဘၣ်. မ့မ့ၢ်ကထံၣ်ဝဲဒၣ်အပျဲၢ်အဘီၣ်အအဲၣ်လီၤအသးအဃိဒီး အဝဲသ့ၣ်ကမၤန့ၢ်ကစၢ်လီၤ. အဃိဒီး အပျဲၢ်အဘီၣ်အတၢ်အဲၣ်လီၤအသးဒ် မ့ၢ်တၢ်အကါဒိၣ်န့ၢ်ဒ်ပမၤမုာ်ဝဲဒၣ်ဒီး မ့ၢ်ပတၢ်စံၣ်တဲၤတဲလီၤလီၤ. ပစံၣ်တဲၤတဲလီၤမ့ၢ်သ့ထဲလဲၣ် ပတၢ်အဲၣ်မ့ၢ်တအိၣ် တၢ်မနုၤမးပတမၤန့ၢ်ဘၣ်အဃိဒီး တနံၤညါအံၤပၢ်ဧၢ, နသိၣ်ပှၤ ဒီးနထၢနုာ်န့ၢ်ပှၤတၢ်အဲၣ်ကစၢ်လၢပပူၤအဃိဒီး ပကမၤဖျါဒီးတၢ်အဲၣ်ကစၢ်အလၤကပီၤ လၢတၢ်တူၢ်လိာ်ခီၣ်ဆၢအဝဲသ့ၣ်ဒီး ကမၤန့ၢ်ကစၢ်နီၢ်နီၢ် မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. ဒ်န့ၣ်အသိးလီၤပၢ်ဧၢ, လၢမုၢ် 5 နံၤ ပအိၣ်ဒီး December ဒီတလါပကလဲၤတၢ်, မိၢ်ခရံာ်တၢ်အိၣ်ဖှိၣ်ကလဲၤတၢ်အဂီၢ်, ဒီးတၢ်အိၣ်ဖှိၣ်ဖိကလဲၤတၢ်အဂီၢ်, ပဒိးအးလီၤပသးလီၤ. ပကညိကွံာ်နီၢ်ခိအတၢ်အီၣ်ဖိ 12 နၣ်ရံၣ်, လၢဂီၤ 5 နၣ်ရံၣ် တလါခီ 5 နၣ်ရံၣ်, ဒီးပကကွၢ်ထီၣ်တၢ်ဆူကစၢ်အအိၣ်, တဂၤလၢအလီၢ်ဒၣ်ဝဲ တဂၤလၢအလီၢ်ဒၣ်ဝဲ, ဒ်တနီၤအတၢ်လိၣ်ဘၣ် ကအိၣ်ဝဲဒၣ်အါမံၤအါမံၤ ပတသ့ၣ်ညါဘၣ်အသိးဒီး မ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်ဖးဒိၣ်လီၤ. ဒီးပသးခုဒီးစံးဘျုးက့ၤတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢကတဲာ်ကတီၤ တၢ်ခွဲးတၢ်ယာ်ဒ်သိးအံၤ, ဒီးတၢ်ခွဲးတၢ်ယာ်ဒ်သိးအံၤအိၣ်ဝဲခါ တၢ်အိၣ်ဖှိၣ်တနီၤနီၤ အဲၣ်ဒိးဒုးတၢ်အီၣ်အတၢ်အိၣ်ဖှိၣ်ဘၣ်သုးလီၢ်သုးကျဲ တအိၣ်ဘၣ်လၢအတၢ်အိၣ်ဖှိၣ်အပူၤဘၣ်. ပဝဲဒၣ် မုၢ်တနံၤတၢ်ကမၤအသးဒ်လဲၣ်ဒ် ပတဲတဘၣ်ဘၣ်. ဘၣ်ဆၣ်တၢ်လၢအလီၤတံၢ်ဒ် ခဲမုၢ်ဆ့ၣ်တနံၤဒ်သပှၢ်ကတၢၢ် ပအိၣ်လၢယွၤအဂၢၢ်ပူၤလၢမိၢ်ခရံာ်တၢ်အိၣ်ဖှိၣ်ပူၤလၢတၢ်ဒုးတၢ်အီၣ်သ့အဃိဒီး မ်ပကဆိကမိၣ်ဒီးပဖးနီၤဖးလီၤက့ၤပတၢ်အိၣ်မူ လၢတၢ်ခွဲးတၢ်ယာ်လၢကစၢ်ဟ့ၣ်ပှၤဝဲအံၤ, မ်ပသုတဒုးလၢာ်ကလီအီၤတဂ့ၤအဂီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. ပၢ်ဧၢ, တၢ်အီၣ်တၢ်အီတနီၤနီၤဒ်တဲဒၣ်လၢတၢ်အိၣ်ဆူၣ်အိၣ်ချ့တဂ့ၤ ဘၣ်အိၣ်ကသံၣ်လၢကိးဆၢကတီၢ်ဒဲး. ပမ့ၢ်ကွၢ်ဆိကမိၣ်အီၤဒ်ဒီး တပာ်မ့ၢ်မး တပာ်အီၤဒ်ဒီး ပမ့ၢ်လဲၤအိၣ်ဘၣ်လၢတၢ်ဒုးပျီအပူၤန့ၣ် ပကသံၣ်မ့ၢ်တပာ်န့ၣ် မ့ၢ်ပကမၤဒ်လဲၣ်. ပတၢ်အီၣ်မ့ၢ်တအိၣ် ပကအီၣ်တၢ်မနုၤလဲၣ်, ထံမ့ၢ်တအိၣ် ပကအိတၢ်မနုၤလဲၣ်. ပမ့ၢ်ဆိကမိၣ်က့ၤလီၤတံၢ်လီၤဆဲးဒီး မ့ၢ်တၢ်တခါလၢပအးလီၤပတၢ်အိၣ်မူလၢကစၢ်စုပူၤသ့လီၤ. ပမ့ၢ်တဆိကမိၣ်တၢ်လ့ၤတုၤလ့ၤတီၤဒီး ပကဆိကမိၣ်တၢ်တပာ်စ့ၢ်ကီးလီၤ. အဃိဒီးပၢ်ဧၢ, ဆိၣ်ဂ့ၤဘၣ်မိၢ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိကိးဂၤဒဲး, ကစၢ်အသးအိၣ်ပှၤကိးဂၤဒဲးကဲဒီး အးလီၤအသးလၢခဲမုၢ်ဆ့ၣ်က လၢတၢ်ဘါတၢ်ရဲၣ်တၢ်ကျဲၤ, ဒီးတၢ်ရဲၣ်တၢ်ကျဲၤအပူၤစ့ၢ်ကီး ကအိၣ်ဝဲဒၣ်တကတီၢ်ဘၣ်တကတီၢ်လၢပှၤမၤသကိးတၢ်သ့ၣ်တဖၣ်, တမ့ၢ်လၢပသ့အဃိဒီးပမၤသကိးတၢ်ဘၣ်. မ့ၢ်ဒၣ်လၢတၢ်ဟ့ၣ်ခီဟ့ၣ်နီၤလီၤသးဒ် ကစၢ်ယွၤအတၢ်ကတဲာ်ကတီၤအဃိလီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်ယွၤအပှၤမုၣ်ကိးဂၤဒဲးစ့ၢ်ကီး, ဒ်သိးလါ 12 လါ ဒီတနံၣ်ညါကစၢ်ဆှၢတ့ၢ်ပှၤလၢအကတၢၢ်တလါအံၤ ပကလဲၤတၢ်အဂီၢ်, ပၢ်ဧၢ, ဆိၣ်ဂ့ၤဆိၣ်ဝါကူၣ်ဘၣ်က့ၤအဘၢဘၣ်တၢ်အိၣ်ဖှိၣ်ဖိကိးဂၤဒဲးဒီး တၢ်ဒုၣ်တၢ်အီၣ်တၢ်ထုကဖၣ်တၢ်ရဲၣ်တၢ်ကျဲၤ ပအးလီၤလၢကစၢ်စုပူၤ, ကစၢ်အလၤကပီၤကဖျါဝဲဒၣ်နီၢ်နီၢ်လီၤ. ဒ်န့ၣ်အသိးလီၤ ကစၢ်သးဘိ, တနံၤညါအံၤ တဟါညါအံၤစ့ၢ်ကီး အိၣ်ဒီးတၢ်မၤလိကစၢ်ယွၤကလုၢ်ကထါတၢ်မ့ၢ်တၢ်, ဒီးလၢတၢ်မၤလိကစၢ်ယွၤကလုၢ်ကထါတၢ်မ့ၢ်တၢ်အပူၤစ့ၢ်ကီး, ပဒီပုၢ်ဒီဝဲၢ် မိၢ်ခရံာ်တၢ်အိၣ်ဖှိၣ်ဖိ ကသ့ပာ်သူၣ်ပာ်သးဒီး ဒိးအးလီၤက့ၤသးလၢကစၢ်စုပူၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. တနံၤညါအံၤပၢ်ဧၢ, မ်ပသုတမ့ၢ်ကစၢ်အဖိသ့ၣ်တဖၣ်လၢ ပချုးအခါမးပဘါယွၤတဂ့ၤ. မ်ကမ့ၢ်ကစၢ်အဖိသ့ၣ်တဖၣ်လၢ ပကချုးလၢပကရ့လိာ်ပသးဒီးယွၤကိးဆၢကတီၢ်ဒဲးကသ့အဂီၢ်, မ့ၢ်ဝဲဒၣ်ကစၢ်အတၢ်လိၣ်ဘၣ်အသိးဒီး, အဝဲအံၤတခါန့ၣ် တၢ်လၢပသးကိးညါပူၤလၢ ပတၢ်ဆိကမိၣ်ဒီး ပသးလၢ ပတၢ်ဆၢန့ၢ်တခါအံၤန့ၣ် ကစၢ်တတြီဘၣ်. အဝဲအံၤတခါန့ၣ် ကစၢ်တမၤစၢၤပှၤဘၣ်. အဝဲအံၤတခါန့ၣ် ကစၢ်တဲလီၤဃာ်ဘၣ်စၢၤပှၤလၢဖဲဒၣ်ပသးလီၤ. အဃိဒီးပသးမ့ၢ်အဲၣ်ယွၤဒီးပဟဲသ့လီၤ. ပသးမ့ၢ်တအဲၣ်ယွၤစ့ၢ်ကီးဒီး ပအိၣ်ဒံးတၢ်ဘၣ်ပသးသ့ဝဲလီၤ. ကစၢ်ယွၤဟ့ၣ်ပှၤတၢ်သဘျ့လီၤ. ဘၣ်ဆၣ်အစၢအီၤန့ၣ်အိၣ်ဝဲဒၣ်ဖဲဒ်ပဖှံအသိးအီၤဒီး ပကဘၣ်ကူၣ်အီၤလီၤ. အဃိဒီး ပသုတကူၣ်ဘၣ်တၢ်လၢပတအဲၣ်ဒိးကူၣ်သ့ၣ်တဖၣ်တဂ့ၤအဂီၢ်, ဒီးပကကူၣ်က့ၤဘၣ် တၢ်လၢအဂ့ၤဒ်ကစၢ်ဒုးကူၣ်ပှၤအဂီၢ်ကသ့ဒ် လိၣ်ဒၣ်လၢပကဒိးအးလီၤက့ၤပတၢ်လၢကစၢ်စုပူၤအဃိဒီး တနံၤညါအံၤဆိၣ်ဂ့ၤဆိၣ်ဝါဘၣ် ကစၢ်အဖိမုၣ်ဖိခွါ မိၢ်ခရံာ်တၢ်အိၣ်ဖှိၣ်ဖိ လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢဆဲးကျိးန့ၢ်တီကိးဂၤဒဲး, တၢ်လီၢ်တဒ်သိး တၢ်ဆၢကတီၢ်တဒ်သိးဘၣ်ဆၣ်သနာ်က့ဒီး တၢ်ရ့လိာ်သးဒီးပှၤလၢတၢ်သိၣ်လိကစၢ်ယွၤကလုၢ်ကထါ ဒီးဆိၣ်ဂ့ၤဘၣ်သရၣ်ဒိၣ်လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ မ့ၢ်ကစၢ်ယွၤကလုၢ်ကထါလၢအမူဝဲ, ဒီးမ့ၢ်ကစၢ်ယွၤကလုၢ်ကထါလၢအဆီတလဲပှၤကညီအသး, ဒီးမ့ၢ်ကစၢ်ယွၤကလုၢ်ကထါလၢသ့ၣ်ညါဝဲဒၣ်ကစၢ်ယွၤအတၢ်တိာ်သ့ၣ်တဖၣ်အဃိဒီး, ကစၢ်ယွၤကလုၢ်ကထါတဖျၢၣ်ဘၣ်တဖျၢၣ်လၢ ပကနၢ်ဟူအီၤသ့ၣ်တဖၣ်အံၤ, ကကဲထီၣ်ဝဲဒၣ်တၢ်ဆီတလဲလၢပတၢ်အိၣ်မူအပူၤနီၢ်နီၢ်ကသ့ မ့မ့ၢ်လံာ်စီဆှံတဆၢလၢပဖးညီနုၢ်အီၤဘၣ်ဆၣ်သနာ်က့ဒီး, မ့ၢ်ဝဲဒၣ်တၢ်အသီကိးနံၤဒဲးလီၤအဃိဒီးပၢ်ဧၢ, ပသးခုဒီးစံးဘျုးကစၢ်ဒိၣ်မး, အဃိဒီးဆိၣ်ဂ့ၤဘၣ်သရၣ်လၢကဟ့ၣ်ခီဟ့ၣ်နီၤတၢ်, ဒီးဒီပုၢ်ဝဲၢ်လၢကဘၣ်ထုကဖၣ်တၢ်, ဒီးပဒီပုၢ်ဝဲၢ်လၢပၢၤလီၤဆ့ၣ်နီၤ ထါသးဝံၣ်လၢကဘၣ်တၢ်စူးကါအီၤလၢ တၢ်မၤလိကစၢ်ယွၤကလုၢ်ကထါအဆၢကတီၢ်သ့ၣ်တဖၣ်, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤ. ဒ်န့ၣ်အသိးလီၤပၢ်ဧၢ, တဂီၤညါအံၤ ထံကီၢ်တဘ့ၣ်အံၤ ပအးလီၤလၢကစၢ်စုပူၤလီၤ. ပအးလီၤကိးနံၤဒဲးလၢကစၢ်စုပူၤလီၤပၢ်ဧၢ, အဃိဒီးပအိၣ်သ့ဝဲလီၤ. တၢ်ကီတၢ်ခဲကအိၣ်ဒၣ်က့ၤဒ်လဲၣ်ဒ်လဲၣ်ဘၣ်ဆၣ် လၢတၢ်ကီတၢ်ခဲအပူၤန့ၣ် ကစၢ်ယွၤဟ့ၣ်ပှၤတၢ်ထူၣ်ဖျဲးတခါဘၣ်တခါဒီး ကစၢ်ယွၤမၤတၢ်လီၤလးအဃိဒီး ပစံးဘျုးကစၢ်လီၤ. အဃိဒီးတနံၤညါအံၤ ဒ်အမ့ၢ်ခရံာ်အိၣ်ဖျဲၣ်အလါအသိးဒီး လၢထံကီၢ်တဘ့ၣ်အံၤအပူၤ ကဘၣ်တၢ်မၤအီၤလၢတၢ်အိၣ်ဖှိၣ်ကိးဖုဒဲး, မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်ကိးဖုဒဲးလီၤ. အဃိဒီးအတၢ်မၤတဂၤဒီးတဂၤအဆၢကတီၢ်ဒ်သိးဘၣ်. ပနာ်လၢသဝီကိးဖျၢၣ်ဒဲးန့ၣ် ကအိၣ်ဝဲဒၣ်ဒီး တၢ်မၤလၤကပီၤ ဒီးဝ့ၢ်ကိးဖျၢၣ်ဒဲးန့ၣ် ကအိၣ်ဒီးတၢ်မၤလၤကပီၤလီၤ. ပှၤမၤအီၤဒိၣ်ဒိၣ်မုၢ်မုၢ်အိၣ်, ဒီးပှၤမၤအီၤလၢဆံးဆံးဖိအိၣ်ဒီး ပှၤမၤတၢ်လၢဟံၣ်တဖျၢၣ်အိၣ်စ့ၢ်ကီးလီၤ. ဒ်န့ၣ်အသိး ဒီပုၢ်ဒီဝဲၢ်လၢအမၤတၢ်လၢဒိၣ်ဒိၣ်မုၢ်မုၢ်သ့ၣ်တဖၣ်မ့ၢ်ဂ့ၤ, တနီၤနီၤန့ၣ် မၤဝဲဒၣ်ခရံာ်အိၣ်ဖျဲၣ်ဖိလၢဟံၣ်တဖျၢၣ်ဘၣ်တဖျၢၣ်လီၤ. လဲၤဟ့ၣ်ဝဲဒၣ်ကိၣ်ဖိတဘိၣ် ဒီးတဲဘၣ်ဝဲဒၣ်ခရံာ်အိၣ်ဖျဲၣ်ဖိအဂ့ၢ် ဒ်သိးအံၤသ့ၣ်တဖၣ်စ့ၢ်ကီးအိၣ်ဝဲအါမးလီၤ. ဒ်လဲၣ်ဒ်လဲၣ် ဒ်ပတၢ်လၢ်အသိးဒီး ပစူးကါပသးလီၤ. မ်ပသုတမ့ၢ်ပှၤလၢသုတမၤဘၣ်လၢနီတခါတဂ့ၤအဂီၢ်ဒီး ပလိၣ်ဘၣ်ကစၢ်အတၢ်မၤစၢၤလီၤ. လၢလါခရံာ်အိၣ်ဖျဲၣ်တလါညါအံၤအပူၤန့ၣ် လၢတၢ်ဒိၣ်ဒိၣ်အမုၢ်အပူၤ ပကမၤ, လၢတၢ်အဆံးဆံးဖိအပူၤပကမၤ, မ်ပကမၤတခါခါ ဒ်တၢ်ဘၣ်ကစၢ်အသးအသိးန့ၣ် မ့ၢ်ပတၢ်လိၣ်ဘၣ်ကစၢ်ကနဲၣ်ပှၤကျဲလီၤ. တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ်လၢတၢ်ကီတၢ်ခဲအဝဲအံၤအဃိဒီး မ့ၢ်ဝဲဒၣ်တၢ်တခါလၢကစၢ်ယွၤမၤတၢ်သးခုကစီၣ်ဃုာ်ဒီးပှၤလီၤ. လၢတကီတကဲအခါန့ၣ် ပမၤပှဲၤ ပမၤခရံာ်အိၣ်ဖျဲၣ်န့ၣ် မ့ၢ်ဒၣ်ဒ်သိးမုၢ်ဖးဒိၣ်တခါလီၤ. အိၣ်ဒၣ်ထဲ ပှၤအိၣ်ဒၣ်အီၣ်တၢ်လီၤ. မဲာ်ဟံးနၤကါ ဟဲက့ၤဒီး ဆိုင်ကယ် တိုက်လီၤအသး ကားတိုက်လီၤအသး လီၤတဲာ်လၢကျဲ လီၤတဲာ်လၢတိၤ ပနၢ်ဟူဘၣ်တၢ်အါမံၤအါမံၤလီၤ. ဘၣ်ဆၣ်တနံၤဒ် မ့ၢ်ဝဲဒၣ်လၢထံကီၢ်တၢ်အုၣ်သးအဃိဒီး တၢ်ဒိၣ်ဒိၣ်မုၢ်မုၢ်မုၢ်ဖးဒိၣ်သ့ၣ်တဖၣ် တၢ်မၤအီၤဒ်ကစၢ်လီၤဝဲ. အဃိဒီး တနံၤညါအံၤမ့ၢ်တၢ်သးခုတခါလၢကစၢ်မၢဝဲဒၣ် ပမၤအီၤဆံးဆံးဖိဆံးဆံးဖိလၢပမၤအီၤသ့လီၤ. အဃိဒီး ကယဲၢ်မ့ၢ်တၢ်အါအါပမၤမုၢ်တန့ၢ်နာ်က့ ပှၤလၢပဟံၣ်ကပၤဖိ ပမၤအီၤသ့လီၤ. အဃိဒီးပကမၤဘၣ်အီၤ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ လၢတၢ်အိၣ်ဖှိၣ်ဖိကိးဂၤဒဲး ဒီးလၢထံကီၢ်တဘ့ၣ်အံၤအပူၤ, တနံၤညါအံၤ ဒီပုၢ်ဝဲၢ်လၢကမၤ ခရံာ်အိၣ်ဖျဲၣ် တၢ်သုးတၢ်ကျဲၤသ့ၣ်တဖၣ် ဒ်ကတဲာ်ကတီၤဃာ်ဝဲမုၢ်နံၤမုၢ်သီသ့ၣ်တဖၣ်ဝံၤလံ, ဒီးဘၣ်တၢ်ကွဲးဘၣ်သရၣ်သမါသ့ၣ်တဖၣ်လၢတဂၤတဂၤလၢအသနၢၣ်ဒၣ်ဝဲစ့ၢ်ကီးဝံၤဝဲလံ. အဃိဒီးတၢ်ခဲလၢာ်ပာ်လီၤလၢကစၢ်အစုပူၤလီၤ. ဒီးပှၤလၢအက့ၢ်ကီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး ပလိၣ်ဘၣ်စ့ၢ်ကီး ကမ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤလၢအဟဲလၢကစၢ်အအိၣ်နီၢ်နီၢ်, ကသံကွၢ်ကစၢ်လံၤတံၢ်လံၤတီၤဒီးလီၤတံၢ်လီၤဆဲးလၢတၢ်ကတိၤလၢအကဘၣ်စံးကတိၤဝဲသ့ၣ်တဖၣ်. အဂ့ၢ်ဒ်အံၤ, ပှၤတၢ်အိၣ်မူဆီတလဲဒၣ်အသးလၢလံာ်စီဆှံဖိတဒ့လီၤ. တလိၣ်လၢပစံးကတိၤတၢ်အါအါဘၣ်. ထဲတမံၤတၢ်စံးကတိၤလၢအဟဲလၢကစၢ်အအိၣ်ဒီး မ့ၢ်ဝဲဒၣ်တၢ်အိၣ်မူတၢ်ဆီတလဲအသးအဃိဒီး ဆိၣ်ဂ့ၤဆိၣ်ဝါဘၣ်သရၣ်သမါလၢတီခိၣ်ရိၣ်မဲဒီး သရၣ်သမါလၢပှၤပာ်ဒိၣ်အီၤ ဒ်သိးကဟ့ၣ်တၢ်ကစီၣ်လၢခရံာ်အိၣ်ဖျဲၣ်သ့ၣ်တဖၣ်, တနီၤနီၤန့ၣ် ပှၤကတီၤဃာ်န့ၢ်အတၢ် ပှၤထံၣ်လၢအဝဲသ့ၣ်ကဘၣ်ဟ့ၣ်တၢ်ကစီၣ်, အဃိဒီးသုတမ့ၢ်အီၤလၢဟ့ၣ်ဝံၤတၢ်မံၤတဂ့ၤဒီး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးကိးဂၤဒဲးစ့ၢ်ကီးန့ၣ်တက့ၢ်. တမ့ၢ်ဝဲဒၣ်မုာ်တခါလၢဖီအီၣ်တ့ၢ်အီၣ်ဒီးအီၣ်သကိးတၢ်ဒီးဂဲၤလိာ်ကွဲဂဲၤကလံၤဘၣ်. မ့ၢ်မုာ်တခါလၢတၢ်အိၣ်မူဆီတလဲအသးလၢခဲကနံၣ်အံၤဒီးတုၤလၢအစိၤစိၤဃၣ်ဃၣ်အဃိဒီး ခရံာ်အိၣ်ဖျဲၣ် လၢပကီၢ်ပယီၤတဘ့ၣ်အံၤအပူၤ တနံၤညါအံၤ ဒီးလၢလါတလါအံၤအလၢာ်န့ၣ် သးသမူအါဖျၢၣ် ပှၤဆှၢအီၤဆူကစၢ်ခရံာ်အအိၣ်ကန့ၢ်ဝဲဒၣ်အဂီၢ် မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒိၣ်ကတၢၢ်န့ၣ်လီၤပၢ်ဧၢ. ဒ်န့ၣ်အသိးလီၤပၢ်ဧၢ, တနံၤညါအံၤ ပအးလီၤမိၢ်ခရံာ်တၢ်အိၣ်ဖှိၣ်လၢကစၢ်အစုပူၤလီၤ. အိၣ်ဝဲဒၣ်ဒီးဝဲၤကျိၤသ့ၣ်တဖၣ်အါမး, တခါလၢအလီၢ်တခါလၢအသနၢၣ်ဒၣ်ဝဲ, ဒီးဝဲၤကျိၤတခါဘၣ်တခါန့ၣ် အိၣ်ဝဲဒၣ်ဒီး အပှၤပၢၤလီၢ်ဆ့ၣ်နီၤအနဲၣ်ရွဲၣ်သ့ၣ်တဖၣ် ဒီးပှၤလၢအမၤသကိးတၢ်သ့ၣ်တဖၣ်လီၤ. ဒီးပၢ်ဧၢ, တဂၤလၢအလီၢ်ဒၣ်ဝဲလၢအတၢ်ဖံးတၢ်မၤဒၣ်ဝဲအပူၤ, ဒီးဝဲၤကျိၤတဖုဘၣ်တဖုလၢအတၢ်မၤဒီးအတၢ်လဲၤ တမ့ၢ်တၢ်အညီနီတခါဘၣ်. ဒီးပၢ်ဧၢ, ခီဖျိလၢဝဲၤကျိၤသ့ၣ်တဖၣ်အဃိဒီး တခါလၢအလီၢ်ဒၣ်ဝဲဒီးပထံၣ်ဘၣ်ဝဲဒၣ်လၢကစၢ်အလၤကပီၤဖျါဝဲဒိၣ်မးလီၤ. ဒ်တၢ်စံၣ်တဲၤတဲလီၤသ့ၣ်တဖၣ်အိၣ်ဝဲအသိး, တၢ်ကွၢ်ထွဲပှၤဆူးပှၤဆါသ့ၣ်တဖၣ်အိၣ်ဝဲ, တၢ်ကွၢ်ထွဲကူဘံၣ်ကယာ်ဘၢဖိဆံးသ့ၣ်တဖၣ်အိၣ်ဝဲ, ဒီးတၢ်ကွၢ်ထွဲက့ၤသူၣ်က့သးပှၢ်သ့ၣ်တဖၣ်အိၣ်ဝဲ, တၢ်ဖီအီၣ်တ့ၢ်အီၣ်ကရၢကရိသ့ၣ်တဖၣ်အိၣ်ဝဲ, ဒီးတၢ်ကွၢ်ထွဲဝဲဒၣ်ပိာ်မုၣ်ကရၢမိၢ်သ့ၣ်တဖၣ်အိၣ်ဝဲအသိးဒီး ပၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲ, တခါလၢအလီၢ်တခါလၢအလီၢ်တခါလၢအသနၢၣ်ဒၣ်ဝဲအံၤ ပဒိးအးလီၤလၢကစၢ်အစုပူၤလီၤ. လီၤလီၤဆီဆီဒ် ပဃ့တၢ်ဆိၣ်ဂ့ၤအဒိၣ်ကတၢၢ်လၢပှၤလၢအကယူၢ်ထီၣ် မိၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်ဒ်မ့ၢ်ဝဲဒၣ် ပှၤသ့ၣ်တဖၣ်လၢကစၢ်ကဘၣ်ဟ့ၣ်အီၤတၢ်ဂံၢ်တၢ်ဘါလၢပှဲၤ, ဒီးတၢ်ကူၣ်သ့တၢ်သးဆးလၢပှဲၤလီၤ. လီၤလီၤဆီဆီပသရၣ်ဒိၣ် ဒီးဟံၣ်ဖိဃီဖိ, သရၣ်မုၣ် ဒီးဖိမုၣ်ဖိခွါ, ဒီးအမိၢ် ဒီးမိၢ်ပှၢ်ခံနဲ ဒီးဒီပုၢ်ဒီဝဲၢ်ခံခီယၢ်ဘး, အဝဲသ့ၣ်မ့ၢ်ဝဲဒၣ် ကစၢ်ဖိသ့ၣ်တဖၣ်လၢကဘၣ်ယူၢ်ထီၣ်ဝဲဒၣ် မိၢ်ခရံာ်တၢ်အိၣ်ဖှိၣ်တဖုအံၤဆူကစၢ်ခီၣ်ထံးမဲာ်ညါအဃိဒီး မ့ၢ်ဝဲဒၣ်တၢ်တခါလၢလၢာ်ဂံၢ်လၢာ်ဘါ, ဒီးမ့ၢ်ဝဲဒၣ်တၢ်တခါလၢလၢာ်တၢ်အါမံၤလီၤ. ဒီးမ့တမ့ၢ်လၢကစၢ်တၢ်ဆိၣ်ဂ့ၤဘၣ်အီၤ, ဒီးမ့တမ့ၢ်လၢကစၢ်ဒီသဒၢအီၤဒီးမၤဝဲတသ့ဘၣ်. အဃိ ဒီးပအိၣ်သ့ၣ်နီၣ် ဆၢဂ့ၤဆၢဝါဘၣ်လၢတၢ်ထုကဖၣ် ကစၢ်ကလဲၤတၢ်ဒီးအဝဲသ့ၣ်တက့ၢ်. ဒ်န့ၣ်အသိးပသးစၢ်သရၣ်စ့ၢ်ကီး ကဘၣ်ကွဲဒီးဝဲဒၣ်သးစၢ်သ့ၣ်တဖၣ်, သးစၢ်သရၣ် သရၣ်မုၣ် ဒီးဖိမုၣ်ဖိခွါ ဒီးမံၤပှၢ် ပိာ်မုၣ် ဒီးမိၢ်ပၢ်ခံခီယၢ်ဘး ဒီးဒီပုၢ်ဝဲၢ်ခံခီယၢ်ဘးသ့ၣ်တဖၣ်စ့ၢ်ကီး ကမၤသကိးတၢ်လၢ မိၢ်ခရံာ်ဖိတဖုအံၤ သးစၢ်သ့ၣ်တဖၣ် ကဆှၢလီၤဝဲဆူကစၢ်ခီၣ်ထံးမဲာ်ညါ အဃိဒီးမ့ၢ်တၢ်အကါဒိၣ်ဖးဒိၣ်လီၤ. လဲၤတၢ်ကူၣ်ဘၣ်က့ၤအဘၢပှၤကိးဂၤဒဲးန့ၣ်တက့ၢ်. ဒ်န့ၣ်အသိးနဲၣ်ရွဲၣ် ပၢ်ဧၢ, လဲၤတၢ်ဒီးကူၣ်ဘၣ်က့ၤအဘၢဘၣ်အီၤ မ့ၢ်ပှၤအကါဒိၣ်ဒိၣ်မး ဒီးဒ်အမ့ၢ်သးစၢ် တုၤခဲအံၤဟဲက့ၤတတုၤဒံးဘၣ်, ဒီးပနာ်လၢတလါအံၤဒ်ဟဲက့ၤကတုၤလီၤမး. အဃိဒီးပၢ်ဧၢ, ကူၣ်ဘၣ်က့ၤအဘၢလဲၤတၢ်ဒီးအီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဒ်အမ့ၢ်တၢ်အိၣ်ဖှိၣ်ဖးဒိၣ်တဖုအနဲၣ်ရွဲၣ်တဂၤအသိးဒီး ကဘၣ်ဟံးဒီးကိးဒီးကဘၣ်မၤဘျးစဲသကိးတၢ်ဒီး ပှၤကညီဘျၢထံခွံဆၢ ပျီဘျၢထံခွံဆၢကအိၣ် တၢ်ခဲလၢာ်အကလုာ်ကလုာ် တၢ်ဘျးစဲအိၣ်အါမးလၢအပူၤ ဟ့ၣ်ဘၣ်တၢ်ကူၣ်သ့တၢ်သးဆးဒီးတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤ ပၢ်ဧၢ, မ့ၢ်ပှၤအကါဒိၣ်ဒိၣ်မး လၢကယူထီၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်အဃိဒီး ပၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးဟံၣ်ဖိဃီဖိတဂၤလၢ်လၢ်လီၤ. ပှၤလၢအဘၣ်ထွဲဒီးကိးဂၤဒဲး တဂၤလၢ်လၢ်ဝဲလၢစုထံၣ်န့ၢ်တၢ်ဖံးတၢ်မၤ ကစၢ်ကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါ ဒီးတၢ်အိၣ်ဖှိၣ်ဖိစၢၤသဲးထီၣ်သ့ၣ်တဖၣ်အါမး သဲးထီၣ်တနီၤဒ်လၢတၢ်လုၢ်အီၣ်လီၢ်ခိၣ်သးသမူအပူၤအဃိဒီး ဘၣ်အိၣ်လၢတၢ်လီၢ်ယံၤလၢတၢ်ဖံးတၢ်မၤအပူၤ, တနီၤဒ်အိၣ်ဘူးစ့ၢ်ကီးလီၤ. ဒီးပၢ်ဧၢ, သဲးထီၣ်တဂၤလၢ်လၢ် ဒ်အမ့ၢ်ဝဲဒၣ် တၢ်အိၣ်ဖှိၣ် အကၢၤဃာ်တၢ်အိၣ်ဖှိၣ် ဒ်သိးသုတလီၤပှီၢ်တဂ့ၤအဂီၢ်အဃိဒီး ပၢ်ဧၢ, အဝဲသ့ၣ်လိၣ်ဘၣ်တၢ်ဆိၣ်ဂ့ၤလၢတၢ်ဂံၢ်တၢ်ဘါလၢနီၢ်ခိမ့ၢ်ဂ့ၤ, တၢ်ဆိၣ်ဂ့ၤလၢ တၢ်လၢအလိၣ်သ့ၣ်တဖၣ်မ့ၢ်ဂ့ၤ, အလၢပှဲၤ ကစၢ်ကဆိၣ်ဂ့ၤဆိၣ်ဝါ ဒီးမၤလၢပှဲၤန့ၢ်ဘၣ်တၢ်လၢအလိၣ်ဒီးသ့ၣ်တဖၣ် မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢတၢ်ထုကဖၣ်, ဒီးဝဲၤကျိၤကိးဖုဒဲးဒီးပှၤမၤသကိးတၢ်ကိးဂၤဒဲး, ဒီးတၢ်အိၣ်ဖှိၣ်ဖိကိးဂၤဒဲး တဂၤလၢ်လၢ်လၢအသနၢၣ်ဒၣ်ဝဲအပူၤစ့ၢ်ကီးလၢအတၢ်မၤသကိးတၢ် ပၢ်ဧၢ, တနီၤနီၤန့ၣ်မၤတၢ်ပတထံၣ်ဘူးအီၤ ပတထံၣ်ဖျါအီၤဘၣ်, ဆိၣ်ဂ့ၤဆိၣ်ဝါန့ၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိး မိၢ်ခရံာ်တၢ်အိၣ်ဖှိၣ်တဖုအံၤ တုၤလၢတနံၤညါအံၤ လဲၤတၢ်တုၤဝဲဒၣ်လၢတၢ်လီၢ်ဖဲအံၤအဂီၢ်န့ၣ် ပှၤလၢအဆီၣ်ထွဲအီၤလၢတၢ်မၤဘူၣ်အိၣ်ဝဲအါမးလီၤ. ပှၤတနီၤနီၤန့ၣ် ဖဲတၢ်လၢအအိၣ်ဒီးအလၢာ်ဆီၣ်ထွဲဝဲလီၤ. ပှၤတနီၤနီၤန့ၣ်လၢတၢ်သးဆိ, တနီၤနီၤလၢတၢ်ဆံဆဲၣ်ပူတပူ, ဒီးတနီၤနီၤန့ၣ်လၢအတၢ်ဘၣ်ဘျုးအသိးန့ၣ် မၤစၢၤဝဲဒၣ်ထီဘိလီၤ. ပၢ်ဧၢ, ပတထံၣ်တသ့ၣ်ညါအဝဲသ့ၣ်ဘၣ်, ပယၢၤထီၣ်အမံၤစ့ၢ်ကီးတဘၣ်ကိးဂၤဒဲးဘၣ်, ဒီးလၢအကျါပဝဲသ့ၣ် ပတမ့ၢ်တၢ်နီတမံၤသနာ်က့ဒီး ပမၤန့ၢ်စ့ၢ်ကီးတၢ်ဆိၣ်ဂ့ၤအါဘျီလီၤ. ပၢ်ဧၢ, ဆိၣ်ဂ့ၤဆိၣ်ဝါဝဲသ့ၣ်ကိးဂၤဒဲးလၢအတၢ်ဆီၣ်ထွဲမိၢ်ခရံာ်တၢ်အိၣ်ဖှိၣ်အံၤ ဒ်သိးကလဲၤတၢ် ဒီးကယူထီၣ်ဝဲဒၣ် ပှၤလၢတၢ်လီၢ်ဖဲအံၤသ့ၣ်တဖၣ်ဆူကစၢ်အအိၣ်အဂီၢ် တၢ်လၢအလိၣ်သ့ၣ်တဖၣ်န့ၣ် ဒ်အဝဲသ့ၣ်မၤဝဲဒၣ် ကပၢၤဟ့ၣ်လီၤဝဲဒၣ် ကပၢၤဟ့ၣ်လီၤဝဲဒၣ်တၢ်ဆၢကတီၢ်ဒီးဆီၣ်ထွဲဝဲဒၣ်တၢ်မၤဘူၣ်သ့ၣ်တဖၣ်အဖီခိၣ်န့ၣ် ယွၤဧၢ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်လၢအဟံၣ်ဖိဃီဖိ တၢ်လၢအလိၣ်ဒီးအသ့ၣ်တဖၣ်, ဒီးဒ်တၢ်ထုကဖၣ်အဂ့ၢ်လၢအဝဲသ့ၣ်တီၣ်ထီၣ်ဃာ်ဝဲသ့ၣ်တဖၣ် ကမၤန့ၢ်ဝဲလၢလၢပှဲၤပှဲၤ, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိးလီၤ ပှၤလၢအဃံဘါထုကဖၣ်တၢ်လၢတၢ်အိၣ်ဖှိၣ်တဖုအံၤအဂီၢ်, တနီၤနီၤန့ၣ် မၤတၢ်ပတထံၣ်ဖျါဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်လီၤ. တၢ်အိၣ်ဖှိၣ်မိၢ်သးပှၢ်သ့ၣ်တဖၣ်အိၣ်ဝဲလီၤ. အဝဲသ့ၣ်တဖၣ်န့ၣ် ဃ့ဘါထုကဖၣ်တၢ် ဒီးလၢဝ့ၢ်တီအူတဘ့ၣ်အံၤန့ၣ် မိၢ်သးပှၢ်အါဂၤလီၤပထံၣ်ဘၣ်, ဘါယွၤဒီနံၤလီၤ. ဘါယွၤဒီနံၤလၢဝ့ၢ်တဝ့ၢ်အံၤ ကထူၣ်ဖျဲးဒီး တၢ်ခံးအစိကပီၤတၢ်မၤတံာ်တာ်အီၤအဂီၢ်, အဃိဒီးတၢ်ထုကဖၣ်အဝဲအံၤသ့ၣ်တဖၣ်အဃိဒီး တနံၤညါအံၤပအိၣ်ဘၣ်လီၤ. တၢ်အိၣ်ဖှိၣ်ကိးဖုဒဲးအပူၤန့ၣ် ပထံၣ်ဘၣ်မိၢ်သးပှၢ်သ့ၣ်တဖၣ် 60, 70, 80, 90 သ့ၣ်တဖၣ်န့ၣ် ပထံၣ်ဘၣ် ပမ့ၢ်လဲၤသကိးရ့ဒၣ်ဒီးကစၢ်ယွၤ မုာ်ဘၣ်ပှၤလီၤပၢ်ဧၢ, အဃိဒီး ဆိၣ်ဂ့ၤဆိၣ်ဝါဘၣ် ပှၤလၢအအးလီၤတၢ်အိၣ်ဖှိၣ်ကိးဖုဒဲးလၢတၢ်ထုကဖၣ်သ့ၣ်တဖၣ် လဲၤတၢ်ဒီးကူၣ်ဘၣ်က့ၤအဘၢတက့ၢ်. ဒီးတနီၤနီၤစ့ၢ်ကီး ဖိသူၣ်ဘီၣ်သးစၢ် အဝဲသ့ၣ်စ့ၢ်ကီးလၢတၢ်ထုကဖၣ်ပူၤလီၤ. တနီၤနီၤန့ၣ် သ့ၣ်ညါလီၤအတၢ်မ့ၢ်တၢ်လၢမၤမနုၤမးတသ့ဘၣ်အဃိဒီး ထဲတမံၤထုကဖၣ်န့ၢ်တၢ်လၢမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဆိၣ်ဝါသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, တနံၤညါအံၤ ပအးလီၤဆိပတၢ်အိၣ်မူလၢကစၢ်စုပူၤလီၤ. မ့ၢ်ဝဲဒၣ်မုၢ်နံၤတနံၤလၢတၢ်ကမၤအသးဒီးပဝဲသ့ၣ် တဂၤဘၣ်တဂၤဒ်လဲၣ်န့ၣ် ပတသ့ၣ်ညါဘၣ်. အဃိဒီးပၢ်ဧၢ, ပဝဲလၢအအိၣ်လၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ, ဒီးလၢအဟဲဘူၣ်သကိးဘါသကိးတၢ်လၢတၢ်သူၣ်ထီၣ်တဖျၢၣ်အံၤအပူၤကိးဂၤဒဲးမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢအဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ လၢတၢ်ဆၢကတီၢ်တဒ်သိးသ့ၣ်တဖၣ်အပူၤမ့ၢ်ဂ့ၤ, ဒီးလၢခံမးကအီထီၣ်ကနၣ်သ့ၣ်တဖၣ်, တဂၤလၢ်ဒီးဝဲလၢအသနၢၣ်ဒၣ်ဝဲလၢဆၢကတီၢ်နၣ်ရံၣ်ခဲအံၤဒီးဆၢကတီၢ်ခါဆူညါလၢပကလဲၤတၢ်အံၤ, ပအးလီၤလၢကစၢ်အစုပူၤလီၤပၢ်ဧၢ. ဒီးပတဲလၢပအးလီၤလၢကစၢ်အစုပူၤဝံၤလံအဃိဒီး, မ်ပကအိၣ်ဒီးတၢ်သူၣ်မံသးမုာ် အဂ့ၢ်ဒ်အံၤမ့ၢ်လၢပအးလီၤဃာ်တၢ်ခဲလၢာ်လၢကစၢ်အစုပူၤဝံၤလံအဃိလီၤ. အဃိဒီးတနံၤညါအံၤ တၢ်လၢပကကွၢ်ဆၢၣ်မဲာ်ဘၣ်အီၤသ့ၣ်တဖၣ်အံၤ, မ်ပသုတကအုကစွါဘၣ်တဂ့ၤ, ဒီးမ်ပသုတထုးထီၣ်ဘၣ်တၢ်သံကွၢ်လၢကစၢ်ယွၤအအိၣ်တဂ့ၤအဂီၢ်, ပကထံၣ်ဘၣ်မုၢ်နံၤလၢအဃံဝဲလါဝဲ, ဒီးပကထံၣ်ဘၣ်မုၢ်နံၤလၢပဘၣ်ဆိၣ်ဂ့ၤ, ဒီးပကထံၣ်ဘၣ်မုၢ်နံၤလၢပပှဲၤမးဒီးတၢ်ထူၣ်ဖျဲးအကလုာ်ကလုာ်ကသ့ဝဲဒၣ်အဂီၢ်, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်, ဒီးပအးလီၤတၢ်ခဲလၢာ်လၢကစၢ်အစုပူၤ, လၢတနံၤညါအံၤ ပတၢ်လဲၤဒီးတကတီၢ်ဘၣ်တကတီၢ်ဒီး ပသုတသးပ့ၤနီၣ်ပသးလၢ ပမ့ၢ်ကစၢ်ယွၤအတၢ်, ပတမ့ၢ်ပတၢ်ဘၣ်. တုၤပသးပ့ၤနီၣ်ပသးတဆၢကတီၢ်ဖိန့ၣ်, တၢ်ခံးအစိကမီၤန့ၣ် နုာ်လီၤဟံးက့ၤဝဲဒၣ် အလီၢ်အကျဲလၢလၢပှဲၤပှဲၤလီၤအဃိဒီး, ပကသ့ၣ်ညါလီၤပတၢ်မ့ၢ်တၢ်လၢ ပတမ့ၢ်ပတၢ်ဘၣ်, ပမ့ၢ်ကစၢ်ယွၤအတၢ်, ဒီးပသုတသးပ့ၤနီၣ်နီတဆၢကတီၢ်တဂ့ၤလၢပမ့ၢ်ကစၢ်ယွၤအတၢ်အဂီၢ်, မ့ၢ်ပတၢ်လိၣ်ဘၣ်, ဒီးတၢ်အးလီၤက့ၤတနံၤညါအံၤ တၢ်ရဲၣ်တၢ်ကျဲၤခဲလၢာ်, ဒီးတၢ်ကစီၣ်လၢတနံၤညါအံၤ ပနၢ်ဟူဘၣ်အီၤအသိး ပမူထွဲအီၤကန့ၣ်, ဒီးဆိၣ်ဂ့ၤဘၣ်သရၣ်မုၣ် လၢဆှၢပှၤဟ့ၣ်ခီဟ့ၣ်နီၤပှၤလၢတၢ်ကစီၣ်, ဒီးလၢအတၢ်သးခုကစီၣ်အတၢ်ဖံးတၢ်မၤ အတၢ်လဲၤခါဆူညါ ပာ်လီၤလၢကစၢ်အစုပူၤလီၤ. မုၢ်နံၤသ့ၣ်တဖၣ်ဒီးပတသ့ၣ်ညါဘၣ်, တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်ပသ့ၣ်ညါဒၣ်ထဲတမံၤလီၤ. ကစၢ်ယွၤပာ်မူပှၤလၢ ကမၤသကိးတၢ်ဒီးပှၤအဂီၢ်အဃိဒီး, ပကသ့မ့ၢ်ဖိသ့ၣ်တဖၣ်လၢကွဲကစၢ်ဒီးမၤတၢ်ဒီးကစၢ်, ဒီးတၢ်လၢကစၢ်မၤအီၤတသ့ ဒီးတၢ်လၢကစၢ်မၤဃုာ်တၢ်ဒီးပှၤတမုာ်သ့ၣ်တဖၣ် မ့ၢ်အိၣ်ဘၣ်လၢပပူၤဒီး ဟီထီၣ်ကွံာ်အီၤဒီးဟဲနုာ်ဒီးစံၣ်ညီၣ်ပၢဘၣ်ပှၤတက့ၢ်န့ၣ်, မ့ၢ်ပတၢ်လိၣ်ဘၣ်အဒိၣ်ကတၢၢ်လၢတနံၤညါအံၤ, ဒီးပအၢၣ်လီၤလၢတနံၤညါအံၤ ပၢ်ဧၢ, နမ့ၢ်တလဲၤတၢ်လၢပမဲာ်ညါ ပလဲၤတၢ်တဘူၣ်ဘၣ်. နမ့ၢ်တကဟုဘံၣ်ကယာ်ဘၢပှၤ, ပှၤလၢအကဟုဘံၣ်ကယာ်ဘၢပှၤတအိၣ်ဘၣ်. အဃိဒီးဆိၣ်ဂ့ၤဆိၣ်ဝါဘၣ်ယွၤပှၤမုၣ်ကိးဂၤဒဲး, ဒီးပပှၤကလုာ် ကိးဖုဒဲးကိးဂၤဒဲး လၢအပၢၢ်ဆၢတၢ်မ့ၢ်ဂ့ၤ, အတပၢၢ်ဆၢတၢ်မ့ၢ်ဂ့ၤ, မ့ၢ်တပၢၢ်ဆၢတၢ်နာ်က့ဒီး သးန့ၣ်ပၢၢ်ဆၢတၢ်ကိးဂၤဒဲးလီၤ. ပှၤကလုာ်မ့ၢ်ပှၤလၢအအဲၣ်ပှၤကလုာ်ကိးဂၤဒဲးလီၤ. အဃိဒီးတနံၤညါအံၤ ပဒိးအးလီၤက့ၤထံကီၢ်တဘ့ၣ်အံၤ, ဒီးပဒိးအးလီၤက့ၤပှၤကိးဂၤဒဲး, ဒီးပဒိးအးလီၤမိၢ်ခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဖိလံၤကိးဂၤဒဲး, တၢ်အိၣ်ဖှိၣ်ခိၣ်နၢ်ကိးဂၤဒဲးလၢကစၢ်အစုပူၤဒီး, ပကလဲၤတၢ်, ကစၢ်ကလဲၤတၢ်လၢပမဲာ်ညါ, ဒီးပကပိာ်ကစၢ်အခံ, ဟ့ၣ်ပှၤတၢ်သးဆးလီၤဆီ, ဒီးပကမူဒံးကစၢ်အလၤကပီၤကဖျါ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒိၣ်ကတၢၢ်ဒီး တၢ်လၢပဃ့သ့ၣ်တဖၣ် လၢကစၢ်ကတဲာ်ကတီၤဃာ်သ့ၣ်တဖၣ် ကမၤလၢထီၣ်ပှဲၤထီၣ်ဝဲ, မ့ၢ်ပတၢ်အးလီၤဒီးစံးဘျုးက့ၤတၢ်ခဲလၢာ်ဒီးကွၢ်ထီၣ်တၢ်ဆူကစၢ်အအိၣ်, ခီဖျိယ့ၣ်ၡူးခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. မ်နမံၤတပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢအချၢစ့ၢ်ကီး ဖဲဒၣ်ဘၣ်သးန့ၣ် လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. တနုာ်ပှၤဆူတၢ်လ့ပစီပူၤတဂ့ၤ. ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်တၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်. အၤမ့ၣ်. စူၢ်နာ်ပသး ဃုကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ လၢတၢ်အိၣ်ဆိးအလီၢ်လၢပျၢၤ လၢမ့ၢ်တလီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤ ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢတနံၤအံၤပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသး, ဒီးထိၣ်ကဆှၣ်လီၤပသး, ဒီးဒိၣ်ကတၢၢ်ဘိၣ်ဘံပသးဒီးခရံာ်အတၢ်အဲၣ်, ဒီးဒုးလၢဒုးပှဲၤပှၤလၢကစၢ်အတၢ်မ့ၢ်တၢ်, စးထီၣ်လၢတနံၤအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲတၢ်ကိးဒံနီၢ်ဂၤဒဲး, ယွၤအပှၤမုၣ်လၢဘူၣ်ထီၣ်ဘါထီၣ်သကိးကစၢ်ယွၤကိးဒံနီၢ်ဂၤဒဲး, လီၤဆီဆီကစၢ်တၢ်ဆိၣ်ဂ့ၤကလီၤဘၣ်ဖိခွါသ့ၣ်ဧိၤတဧိၤလၢတနံၤအံၤအိၣ်ဒီးတၢ်ဒိးစဲး, တၢ်ဘၣ်ဃးဒီးတၢ်မၤလိမၤဒိးသ့ၣ်တဖၣ်ခဲလၢာ်ခဲဆ့, ဃုာ်ဒီးပဖိမုၣ်လၢဘုၣ်ဂ့ၤဖီ လၢမနၤကဘၣ်လဲၤထီၣ်တၢ်ဆါဟံၣ်, ဃုာ်ဒီးပပုၢ်ဒ့မုၣ်အဲၣ်ဝါဖီလိၤမ့ၢ်ဂ့ၤ, တံၤသးဒံ ဒီးပတံၤသးဝါသ့ၣ်တဖၣ်လၢ လဲၤအိၣ်က့ၤပဝဲၢ်ခွါကိၣ်တၢ်ဘိမ့ၢ်ဂ့ၤ, ဒီးယွၤတၢ်ဆိၣ်ဂ့ၤကလီၤဘၣ်လၢညါဖီဃံလၤမိၢ် ပုၢ်ဒ့မုၣ်အဲၣ်လၢသး ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသရိာ်စိမိၤပူၤ ဒီးမိၢ်ပၢ်သူၣ်က့သးပှၢ် သူၣ်စၢ်သးဘီၣ်ဖိဒံဖိသၣ်, ယွၤအပှၤမုၣ်ကိးဒံနီၢ်ဂၤဒဲးလၢအိၣ်လၢတၢ်လီၢ်ကိးတီၤဒဲး တနံၤအံၤတၢ်ဘူၣ်ထီၣ်ဘါထီၣ် တၢ်လၢတၢ်ပှဲၤလၢကစၢ်တၢ်ဘိၣ်ဘံအံၤ လီၤဘၣ်လၢအဝဲသ့ၣ်တဖၣ်အလိၤ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပကသးဝံၣ်ဆၢဂ့ၤဆၢဝါလိာ်သကိးပသးဒီး Merry Christmas တၢ်သးဝံၣ်နီၤ. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုး, မ်ကစၢ်ယွၤဆိၣ်ဂ့ၤက့ၤပဝဲယွၤပှၤကလုာ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.